အဆိန့ၣ် စံးဘျုးဘၣ်ကစၢ်အဒိၣ်မးန့ၣ်လီၤ. ဆၢဂ့ၤဆၢဝါသကိးလိာ်သးလၢဟါလၢအဂ့ၤကိးဂၤဒဲးန့ၣ်လီၤ. ဒီးပဒီပုၢ်ဝဲၢ်တနီၤအဂီၢ်ဒုး ကမ့ၢ်စ့ၢ်ကီးဝဲဒၣ် ဂီၤလၢအဂ့ၤ နံၤလၢအဂ့ၤ ဒီးနၤလၢအဂ့ၤစ့ၢ်ကီးန့ၣ်လီၤ. ဒီးပချုးန့ၢ်စ့ၢ်ကီးနွံဖးဖီ တၢ်ဘူၣ်တၢ်ဘါဒ်အသိးန့ၣ် စံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. ခဲအံၤပကစးထီၣ်သကိးပတၢ်ဘူၣ်တၢ်ဘါအဆိန့ၣ် ပကရူၢ်သကိး ဒ်ပမီထိၣ်ယၤကိာ်အဆၢဒိၣ် 4 အဆၢဖိ 8 မ့ၢ်ဝံၤဒီးကွဲမုာ်ဘၣ်ကစၢ်လၢတၢ်ထုကဖၣ်န့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8, သုဘူၣ်သုသးဆူယွၤအအိၣ်တက့ၢ်, ဒီးကသုးဘူၣ်သးဆူသုအိၣ်လီၤ. ဃ့ယွၤတၢ်ဆိၣ်ဂ့ၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မးလီၤ. တနံၤညါအံၤ နအဲၣ်ဘၣ်ပှၤ နဆိၣ်ဂ့ၤဘၣ်စးထီၣ်လၢဂီၤပတုၤလၢခဲအံၤဆၢကတီၢ်, နပာ်မူပှၤဒီးတကးဒံးဘၣ် ဖဲဘူၣ်သကိးဘါသကိးဘၣ်တၢ် လၢသရိာ်စိမိၣ်ပူၤဒီးစံးဘျုးဘၣ်ကစၢ်ဒိၣ်မးလီၤ. မ်ယွၤမံၤကပၤတၢ်စံးထီၣ်ပတြၢၤတၢ်မၤလၤမၤကပီၤထီဘိတဘိအံၤဃီန့ၣ်တက့ၢ်. ဒ်န့ၣ်အသိးပဒီပုၢ်ဝဲၢ်သ့ၣ်တဖၣ်တနီၤလၢဟဲဖၢမုၢ်သ့ၣ်တဖၣ်မ့ၢ်ဂ့ၤ, ဒီးဘူၣ်သကိးဘါသကိးတၢ်ဒီးပှၤလၢ Zoom မ့ၢ်ဂ့ၤ, Facebook, YouTube Live ကိးဒံကိးနီၢ်ဂၤဒဲးမ့ၢ်ဂ့ၤ, လၢဟံၣ်လၢဃီပူၤမ့ၢ်ဂ့ၤ, တၢ်လီၢ်ကိးပူၤဒဲးသ့ၣ်တဖၣ်နာ်က့, ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ပတၢ်ဘူၣ်တၢ်ဘါတဘျီညါအံၤ ပာ်လီၤသးလၢကစၢ်ယွၤစုပူၤလၢပညါသရၣ်မုၣ်လၢခံခီဟ့ၣ်နီၤပှၤ ကစၢ်ကလုၢ်ကထါမ့ၢ်ဂ့ၤ, ဒီးပညါတိလၢကအဲၣ်ဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးအိၣ်ဒီးတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ဒီးပုၢ်ဒ့မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကၤ line connection တၢ်ခဲလၢာ်ခဲဆ့ကျဲၤသးဂ့ၤဘၣ်ကသ့အီၤ, ပာ်လီၤသးလၢကစၢ်စုပူၤ မ့ၣ်အူဖးဆါ တၢ်ခဲလၢာ်ခဲဆ့ ပာ်လီၤသးလၢကစၢ်စုပူၤဒၣ်လီၤ. ဒ်န့ၣ်အသိးပၢ်ယွၤဧၢ, မၤစၢၤပဝဲယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲး လၢဟဲဘူၣ်သကိးဘါသကိးတၢ်လၢသရိာ်စိမိၣ်ပူၤ ကိးဒံကိးနီၢ်ဂၤဒဲး စးထီၣ်လၢအဒိၣ်ပတုၤလၢအဆံး, ကစၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. တၢ်ဘူၣ်တၢ်ဘါတဘျီညါအံၤ ဟဲလီၤအိၣ်ဒီးပှၤန့ၣ်တက့ၢ်. လၢပှၤယ့ၣ်ၡူးခရံာ်မုၢ်ဃ့နၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤပှၤဂီၢ်မုၢ်ကိးဂၤဒဲး ပကသးဝံၣ်သကိး ထါအသီ 41, ထါအသီန့ၣ် 41, ယွၤတၢ်အဲၣ်လီၤလး အိၣ်ဝဲဒၣ်သၢဆၢ. ဘၣ် ပဒီပုၢ်ဝဲၢ်ယွၤပှၤဂီၢ်မုၢ်ကိးဂၤဒဲးမ့ၢ်ဂ့ၤ, ဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, စံးဘျုးဘၣ်ကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤဆူတၢ်ကစီၣ်ဒ် ပညါသရၣ်မုၣ်ဃုထၢပာ်ဝဲဒၣ် လံာ်စီဆှံတတီၤ ဖျါဖဲဖံလံးပံးအဆၢဒိၣ် 4 အဆၢဖိ 19, ဖံလံးပံးအဆၢဒိၣ် 4 အဆၢဖိ 19, ဒီးကယဲၢ်တၢ်လၢသုန့ၢ်ဘၣ်အီၤအလီၢ်အိၣ်တဖၣ်, ဒ်အလၤကပီၤအတၢ်ထူးတၢ်တီၤအသိး, ယကစၢ်ကဟ့ၣ်လီၤသုလၢယ့ၣ်ၡူးခရံာ်အပူၤလီၤ. ခဲအံၤ ပှၤလၢကဟ့ၣ်ခီဟ့ၣ်နီၤပှၤတၢ်ကစီၣ်န့ၣ် မ့ၢ်ဝဲဒၣ်ပညါသရၣ်မုၣ်ကဲဘျုးဖီန့ၣ်လီၤ. ဖံးလီၤက့ၤတၢ်ဆၢကတီၢ်လၢစုပူၤန့ၣ်လီၤ. အဆိန့ၣ် စံးဘျုးစံးဖှိၣ်ဘၣ်ကစၢ်ယွၤဒိၣ်မးလၢ စိာ်ဆှၢပှၤလၢပတၢ်အိၣ်မူအပူၤ, ဒီးအဘူးကတၢၢ်လီၤ. ပချုးန့ၢ်ကဒီးမုၢ်နံၤတနံၤလၢအမ့ၢ်ဝဲဒၣ်နွံဖးဖီ တၢ်ဘူၣ်တၢ်ဘါအဆၢကတီၢ်လၢမုၢ်နံၤတနံၤအပူၤအဃိဒီး ပစံးဘျုးဘၣ်ကစၢ်, ဒီးဒ်န့ၣ်အသိးန့ၣ် ယစံးဘျုးဘၣ်ခိၣ်နၢ်သ့ၣ်တဖၣ်လၢဟ့ၣ်ယၤတၢ်ခွဲးတၢ်ယာ်လၢ ယကဟ့ၣ်ခီဟ့ၣ်နီၤဘၣ်ကစၢ်အကလုၢ်ကထါလၢဆၢကတီၢ်နၣ်ရံၣ်အဃိန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤဒ်န့ၣ် တၢ်လၢယအဲၣ်ဒိးတဲ ဒီးဒုးသ့ၣ်နီၣ်ထီၣ် ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါလၢအဘၣ်ထွဲဒီး ကစၢ်ယွၤန့ၣ် မၤစၢၤပှၤဒ်ပအိၣ်ခိးကွၢ်လၢ်အတၢ်မၤလီၤလးအသိးန့ၣ်လီၤ. ကစၢ်ယွၤန့ၣ် မၤစၢၤပှၤဒ်ပအိၣ်ခိးကွၢ်လၢ်အတၢ်မၤလီၤလးအသိးန့ၣ်လီၤ. ပမ့ၢ်ကွၢ်က့ၤ ပဝဲသ့ၣ်တဖၣ် တဂၤဘၣ်တဂၤစုာ်စုာ်လီၤ. တၢ်အိၣ်ခိးကွၢ်လၢ်တၢ်လီၤလးကမၤအသးလၢပဂီၢ်, ပကအိၣ်ဒီးတၢ်ပညိၣ်လီၤ. ဒ်ပတိာ်ပာ်ဆိကမိၣ်အသိးလီၤ. ပဆိကမိၣ်သးလၢ တကဟဲကဲထီၣ် တၢ်သ့ၣ်တဖၣ်န့ၣ် ပအိၣ်ခိးကွၢ်လၢ်လီၤ. အဃိသတးန့ၣ် ကကဲထီၣ်ဝဲအဂီၢ်န့ၣ် ပသ့ၣ်ညါဘၣ်လၢ ကီခဲဝဲဒၣ်သ့န့ၣ်လီၤ. အဝဲန့ၣ်န့ၣ် ယဆိကမိၣ်ပကပလၢၢ်ဘၣ်ကိးဂၤဒဲးလီၤ. ဒီးဒ်န့ၣ်အသိးန့ၣ် ပကသ့ၣ်ညါဘၣ်လၢပတၢ်အိၣ်မူအပူၤန့ၣ် တဘျီဘျီန့ၣ် ပကအိၣ်ဘၣ်မုာ်မုာ်ခုၣ်ခုၣ်ကအိၣ်ဝဲဒၣ်, ဒီးတဘျီဘျီန့ၣ် ပတၢ်အိၣ်မူန့ၣ် မၤသးဒ်သိး တၢ်ခံးမ့ၢ်နီၤ, ကခံးဝဲဒၣ်စ့ၢ်ကီးကအိၣ်ဝဲဒၣ်. ဒီးဒ်န့ၣ်အသိးန့ၣ် ပကအိၣ်သယုၢ်သညိမးစ့ၢ်ကီးန့ၣ် ကအိၣ်ဝဲဒၣ် lonely မ့ၢ်နီၤ, တၢ်သယုၢ်သညိကဘၣ်ပှၤဒီး ပအိၣ်ဒၣ်ထဲတဂၤမၤသးဒ်သိးပသူၣ်ဆံးသးဆံး ဒ်န့ၣ်ကအိၣ်ဝဲဒၣ်. ဒီးဒ်န့ၣ် ပကကွၢ်ဆၢၣ်မဲာ်တၢ်သ့ၣ်တဖၣ်တုၤဒၣ်လဲာ် ပကျဲန့ၣ်ကကတၢၢ်ဝဲဒၣ်, ကတၢၢ် ပိတ်ထားခြင်းခံရ ကကတၢၢ်ဝဲဒၣ်တဟူလၢၤဘၣ်, ဒီးပကလဲၤဖဲလဲၣ် ဒီးပတသ့ၣ်ညါလၢၤဘၣ်, မ်ပကဘၣ်မၤက့ၤတၢ်မနုၤမးလဲၣ်န့ၣ် ပတသ့ၣ်ညါလၢၤဘၣ်န့ၣ် ကအိၣ်ဝဲဒၣ်. ဒီးဒ်န့ၣ်အသိးန့ၣ် ပကွၢ်ဆၢၣ်မဲာ်အံၤဒ်အံၤ, ဒီးတၢ်ကွၢ်ဆၢၣ်မဲာ်အံၤန့ၣ်မ့ၢ်ကယံာ်ထဲလဲၣ်, ကယံာ်ထဲလဲၣ်ထဲလဲၣ်န့ၣ် ပတသ့ၣ်ညါဘၣ်. တၢ်မၤအသးဒီးပှၤဒ်န့ၣ်အိၣ်, ပှၤပကအိၣ်ခိးကွၢ်လၢ် တၢ်လၢအကမၤအသးဒီးပှၤ, တၢ်လီၤလးကမၤအသး, တၢ်အဂ့ၤကမၤအသး, ဘၣ်ဆၣ်သနာ်က့န့ၣ်န့ၣ် အတြီတအိၣ်ဘၣ်, တလိၣ်လၢပကိၢ်ပဂီၤဘၣ်, အဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢ ဖဲလၢပအိၣ်ဒီးတၢ်မုၢ်လၢ်လၢတၢ်လီၤလးကမၤအသးဒီးပှၤအခါန့ၣ် ပကဘၣ်သ့ၣ်နီၣ်ထီၣ်တၢ်သ့ၣ်တဖၣ်လၢကဒုးဆူၣ်ထီၣ်ပဂံၢ်ပဘါ, ကဘၣ်သ့ၣ်နီၣ်ထီၣ်တၢ်န့ၣ်အိၣ်ဝဲဒၣ်လွံၢ်ခါ, တၢတခါန့ၣ် ကစၢ်ယွၤန့ၣ်မ့ၢ်ဂ့ၤ ပတၢ်ခဲလၢာ်လီၤ. God is all your need. ကစၢ်ယွၤန့ၣ်မ့ၢ်ပတၢ်ခဲလၢာ်လီၤ. ပဝဲသ့ၣ်တဖၣ်န့ၣ် တလိၣ်လၢ ပတၢ်အိၣ်မူပူၤန့ၣ် တလိၣ်လၢပကဘၣ်အိၣ်ဒီး a big bank account တဲဝဲဒၣ်ဒ်န့ၣ်, ဒ်တဲလၢ တိာ်ပာ်, တိာ်စ့တိာ်ပာ်ပာ်ဖှိၣ်အလီၢ်ဖးဒိၣ်ဖးအါ ညါဘၣ်, တလိၣ်လၢပကဘၣ်အိၣ်ဒ်န့ၣ်ဘၣ်. ဒီးဒ်န့ၣ်အသိးန့ၣ် တလိၣ်လၢပကဘၣ်အိၣ်ဒီး ပမ့ၢ်တဲလၢ ပအိၣ်ဒီးယံာ်ဂဲၤသ့ၣ်တၢ်ဘၣ်, ပယံာ်ဂဲၤသ့ၣ်တၢ်တဖျၢၣ်ဒ်န့ၣ် တဘျီတခီၣ်ဒ်ဒီး တၢ်တအိၣ်ဘၣ်ကအိၣ်ဝဲ, ဘၣ်ဆၣ်သနာ်က့န့ၣ် ပအဲၣ်ဒိးလၢတၢ်ကဘၣ်ပှဲၤထီဃာ်လီၤမ့ၢ်နီၤ. အဃိသတးန့ၣ် တလိၣ်လၢပကဘၣ်အိၣ်ဒီးတၢ်လၢပှဲၤလၢယံာ်ဂဲၤသ့ၣ်တၢ်အပူၤဘၣ်. အဲၣ်ဒိးတဲန့ၣ် ဆိုတော့ ပကနၢ်ပၢၢ်တမျိုးကဒီး, ဒီးဒ်န့ၣ်အသိးန့ၣ် တလိၣ်လၢပကဘၣ်အိၣ်ဒီးတၢ်ဖံးတၢ်မၤဖးဒိၣ် ဒိၣ်ဒိၣ်မုၢ်မုၢ်လၢပဂီၢ်ဘၣ်. ပဘၣ်သ့ၣ်ညါလၢကစၢ်ယွၤမ့ၢ်ဘၣ်သးန့ၣ် ကမၢဝဲစီၤဝၤဃးဟဲစိာ်န့ၢ်တၢ်အီၣ်လၢပဂီၢ်လီၤ. အဝဲပကဘၣ်သ့ၣ်ညါ, အခီပညီန့ၣ် ပတၢ်လိၣ်သ့ၣ်တဖၣ်န့ၣ် မ့ၢ်အိၣ်န့ၣ် ကစၢ်ယွၤန့ၣ် ကကတဲာ်ကတီၤန့ၢ်ပှၤလီၤ. ကတဲာ်ကတီၤန့ၢ်ပှၤတၢ်လီၤလိၢ်လီၤလးလၢပတၢ်အိၣ်မူအပူၤန့ၣ်လီၤ. လၢကျဲဒ်အံၤအပူၤန့ၣ် ကစၢ်ယွၤကမၤစၢၤပှၤဒ်ဝံအ့လံယၤ, ဒ်အမၤစၢၤဝံအ့လံယၤလၢအတၢ်အီၣ်ဟဲစိာ်န့ၢ်ဝဲ တၢ်အီၣ်ခီဖျိလၢစီၤဝၤဃးန့ၣ် ပကထံၣ်ဘၣ်လၢတၢ်သးဝံၣ်တၢ်ယီၢ်ဃ့အပူၤန့ၣ်, ပမ့ၢ်ဖးတၢ်ဂ့ၢ်ဝဲန့ၣ် ဖဲ 1 စီၤပၤအဆၢဒိၣ် 17 အပူၤန့ၣ် ပကထံၣ်ဘၣ်လီၤ. ပနၢ်ဟူဘၣ်တလီၢ်လီၢ်လီၤ. ပကသ့ၣ်ညါဘၣ်ခဲလၢာ်လီၤ. အဃိသတးန့ၣ် ဘၣ်ထွဲဒီး စီၤဝံအ့လံယၤအတၢ်အဂ့ၢ်အဃိသတးန့ၣ် ပကထံၣ်ဘၣ်လၢ ပနၢ်ပၢၢ်ဘၣ်ပဒိးန့ၢ်ဘၣ်တၢ်မၤလိလၢ ကစၢ်ယွၤန့ၣ် ဖဲလၢအကးတံာ်ဃာ်တၢ်မၤစၢၤ တၢ်အိၣ်မူအိၣ်ဂဲၤအဂံၢ်ထံးလၢအကီအခဲတခါ, တၢ်အိၣ်သးမ့ၢ်ကီခဲ, မ့ၢ်ကးတံာ်ဃာ်ဝဲန့ၣ် အဝဲအိးထီၣ်ဝဲကျဲလၢအညီလၢအဂၤတဘိလီၤ. အဝဲအံၤန့ၣ် ပကဘၣ်သ့ၣ်ညါပဝဲဒၣ် အဃိန့ၣ်ကစၢ်ယွၤန့ၣ် ပဘၣ်သ့ၣ်ညါလၢ ပနာ်န့ၢ်အီၤသ့လၢပတၢ်လိၣ်ခဲလၢာ်အဖီခိၣ်, အဝဲတလဲၤကပာ်ပှၤဘၣ်, အဝဲကမၤစၢၤပှၤလီၤ. ဖဲမးသဲအဆၢဒိၣ် 7 အဆၢဖိ 11 န့ၣ်, မၤသးဒ်န့ၣ်ဒီး သုလၢအမ့ၢ်ပှၤအၢတဖၣ်န့ၣ် မ့ၢ်သ့ၣ်ညါဟ့ၣ်သုဖိလၢတၢ်ဟ့ၣ်အဂ့ၤဒီး သုပၢ်အိၣ်လၢမူခိၣ်န့ၣ် ကဟ့ၣ်တၢ်ဂ့ၤလၢအဃ့တၢ်လၢအီၤတဖၣ်အါန့ၢ်အန့ၣ်တက့ၢ် ဆံးဒိၣ်လဲၣ်. အဝဲန့ၣ်ပနၢ်ပၢၢ်သ့လီၤ. အဃိသတးန့ၣ် ပသ့ၣ်ညါဘၣ်ကစၢ်ယွၤန့ၣ် မ့ၢ်ပၢ်လၢအဂ့ၤတဂၤ, ဒီးဒ်န့ၣ်အသိးန့ၣ် မ့ၢ်ပၢ်လၢအဲၣ်ဒိးမၤလၢပှဲၤဖိသ့ၣ်တဖၣ်အတၢ်လိၣ်, အဝဲအံၤ, ဒီးဒ်န့ၣ်အသိးန့ၣ် တချုးလၢ ပသ့ၣ်ညါဒံးပတၢ်လိၣ်ဒၣ်လဲာ်န့ၣ် အဝဲသ့ၣ်ညါဝဲဒၣ် ပတၢ်လိၣ်သ့ၣ်တဖၣ်န့ၣ်လီၤ. အဝဲသ့ၣ်ညါပာ်စၢၤဝဲဒၣ်လီၤ. အဃိသတးန့ၣ် အဝဲကမၤလၢပှဲၤပဝဲန့ၣ် အဝဲအိၣ်ကတဲာ်ကတီၤဃာ်အသးထီဘိ, ဒီးအဝဲကဟ့ၣ်ပှၤတၢ်အါန့ၢ်ဒ်ပလိၣ်ဘၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တၢတခါလၢ ကစၢ်ယွၤန့ၣ်မ့ၢ်ပတၢ်ခဲလၢာ်လီၤ. လၢပတၢ်ကွၢ်ဆၢၣ်မဲာ် ပတၢ်မုၢ်လၢ်တၢ်လီၤလးကမၤအသးဒီးပှၤအပူၤန့ၣ်, တဘျီခီန့ၣ် ပဘၣ်ယိၣ်လၢကဲထီၣ်တသ့ဘၣ်အိၣ်. အဃိသတးတၢ်တၢတခါန့ၣ် ကစၢ်ယွၤန့ၣ်မ့ၢ်ပတၢ်ခဲလၢာ်လီၤ. တၢ်တၢတခါလၢ ပဝဲသ့ၣ်တဖၣ်ပကဘၣ်ပာ်သူၣ်ပာ်သး ဒီးခံခါတခါ, ခံခါတခါအီၤန့ၣ် Where God guides, God provides. ဖဲလၢကစၢ်ယွၤနဲၣ်ပှၤအလီၢ်န့ၣ် အဝဲမၤစၢၤပှၤလီၤ. ပကထံၣ်ဘၣ်လၢ ကစၢ်ယွၤပျဲလီၤစီၤဝၤဃးလၢ ကလဲၤစိာ်န့ၢ်အဝံအ့လံယၤတၢ်အီၣ်ဝံၤအလီၢ်ခံန့ၣ်, တၢ်ဝဲန့ၣ်ဝံၤဒီးကစၢ်ယွၤတဲကဒီးအီၤလၢ အဝဲကဘၣ်လဲၤဆူဝ့ၢ်စၤရဖးသးလၢတၢ်နးတၢ်ဖှီၣ်အိၣ်အလီၢ်စ့ၢ်ကီးန့ၣ်လီၤ. စၤရဖးသးန့ၣ် ပသ့ၣ်ညါလၢမ့ၢ်ဝဲဒၣ်တၢ်လီၢ်တၢ်ယီၤဃ့ဒီးတၢ်အီၣ်တၢ်အီကၤဝဲအလီၢ်လီၤ. ဖဲန့ၣ်န့ၣ် ပကထံၣ်ဘၣ်ကစၢ်ယွၤမၤစၢၤဝံအ့လံယၤဒီး မၤစၢၤဝံအ့လံယၤ ဒီးခီဖျိလၢ မုၣ်ကမဲလၢအဖှီၣ်တဂၤလၢအအိၣ်ဒီးသးလၢအလဲၤမးတဂၤဒီး အဝဲန့ၣ် မုၣ်ကမဲဒ်န့ၣ်တဂၤန့ၣ် အတၢ်မၤစၢၤအီၤန့ၣ် ပကထံၣ်ဘၣ်. အဝဲန့ၣ်မ့ၢ်စ့ၢ်ကီးကစၢ်ယွၤအတၢ်ရဲၣ်တၢ်ကျဲၤလီၤ. အဃိန့ၣ် ပကဘၣ်ပာ်သူၣ်ပာ်သးလၢ ကစၢ်ယွၤမ့ၢ်မၢပလဲၤတၢ်တတီၤတီၤန့ၣ် လဲၤအီၤတဘျီဃီတက့ၢ်. အဝဲန့ၣ် မ့ၢ်တၢ်လၢပမၤန့ၢ်တၢ်မၤလိ ဒီးမ့ၢ်မၢပမၤတၢ်တခါခါန့ၣ် မၤအီၤတဘျီဃီတက့ၢ်. အလီၢ်အိၣ်လၢပကဘၣ်မၤနီၤ. ကစၢ်ယွၤမ့ၢ်နဲၣ်ပကျဲ ပမ့ၢ်လဲၤတုၤလၢ အဝဲနဲၣ်ပှၤကျဲလီၢ်န့ၣ် အဝဲကမၤစၢၤပှၤ တၢ်လၢပလိၣ်ဘၣ်အီၤဖဲတၢ်လီၢ်အဝဲန့ၣ်အပူၤန့ၣ်လီၤ. အဝဲမ့ၢ်တၢ်လၢပမၤန့ၢ်တၢ်မၤလိတခါလၢပကဘၣ်သ့ၣ်ညါန့ၣ်လီၤ. ဒီးပကသ့ၣ်ညါမးလီၤ ကစၢ်ယွၤအတၢ်ရဲၣ်တၢ်ကျဲၤန့ၣ် ထီဘိန့ၣ် အိၣ်ဒီးအဘျုးအဖှိၣ် အါန့ၢ်ဒံးပဝဲပကစၢ်ဒၣ်ဝဲပတၢ်ရဲၣ်တၢ်ကျဲၤလီၤ. လၢပတၢ်ကူၣ်တၢ်ဖးဒၣ်ဝဲပတၢ်ရဲၣ်တၢ်ကျဲၤလီၤ. ကစၢ်ယွၤအတၢ်ရဲၣ်တၢ်ကျဲၤန့ၣ်အါ, ဒီးတမ့ၢ်စ့ၢ်ကီးအဘျုးအိၣ်ထဲလၢဟီၣ်ခိၣ်ဘၣ်, မ့ၢ်စ့ၢ်ကီးအဘျုးအိၣ်စ့ၢ်ကီးလၢ မူခိၣ်ဘီမုၢ်, မ့ၢ်စ့ၢ်ကီးတၢ်ဘျုးတၢ်ဖှိၣ်လီၤထူလီၤယိာ်န့ၣ် အဝဲပကဘၣ်သ့ၣ်ညါန့ၣ်လီၤ. ဒီးလၢပတၢ်အိၣ်မူပူၤ ပကဲထီၣ်ဘၣ်ပှၤလၢအထံဆးမ့ၢ်နီၤ, ပှၤလၢအထံဆး ပှၤလၢအကါဒိၣ်, ဒီးပအိၣ်ဘၣ်မုာ်မုာ်ခုၣ်ခုၣ်, ဒီးပအိၣ်ဘၣ်လၢတၢ်သူၣ်မံသးမံပူၤအံၤန့ၣ် ပဘၣ်သ့ၣ်ညါလၢ ဟဲသးခီဖျိလၢ ပဝဲသ့ၣ်တဖၣ် ပဒိကနၣ်မၤထွဲဒၣ် ကစၢ်ယွၤအတၢ်ရဲၣ်တၢ်ကျဲၤအဃိန့ၣ်လီၤ. အဝဲအံၤစ့ၢ်ကီးန့ၣ် ပကဘၣ်သ့ၣ်ညါန့ၣ်လီၤ. အဃိန့ၣ် ဘၣ်သ့ၣ်ညါလၢ တၢ်ပာ်ဖှိၣ်မၤသကိးတၢ်ဒီး ကစၢ်ယွၤအတၢ်ရဲၣ်တၢ်ကျဲၤန့ၣ် မ့ၢ်ဝဲဒၣ်နီၣ်ဝံာ်ခံတဘိလၢ တၢ်ကဒိးန့ၢ်ဘၣ် မူခိၣ်အတၢ်ဆိၣ်ဂ့ၤ, မူခိၣ်အတၢ်ဟ့ၣ်ကနၢလီၤ. 1 ကရံၣ်သူး အဆၢဒိၣ် 2 အဆၢဖိ 9 န့ၣ်တဲဒၣ်, ပမ့ၢ်ဖးဖဲန့ၣ်တဲဝဲဒၣ်လၢ မ့မ့ၢ်ဒ်တၢ်ကွဲးအသးအသိးန့ၣ် တၢ်တဖၣ်လၢယွၤကတဲာ်ကတီၤဝဲလၢပှၤအဲၣ်အီၤအဂီၢ်န့ၣ် မဲာ်တထံၣ်ဘၣ်, ဒီးနၢ်တနၢ်ဟူဘၣ်, ဒီးတဟဲနုာ်ဘၣ်လၢပှၤကညီအသးဘၣ်. ပမ့ၢ်ဖးလၢပယီၤကျိာ်ဒီး အဝဲရှဲဒိၣ်တစဲး, ခီပညီန့ၣ် တၢ်လၢပှၤတထံၣ်ဘူးဘၣ်, ပှၤတနၢ်ဟူဘၣ်, တၢ်လၢပှၤတဆိကမိၣ်လၢအကဟဲကဲထီၣ်တဖၣ်န့ၣ်, အဝဲလၢတၢ်တဆိကမိၣ်လၢပှၤကဟဲကဲထီၣ်တဖၣ်န့ၣ် မ့ၢ်တၢ်လၢကစၢ်ယွၤကတဲာ်ကတီၤပာ်လၢ ပှၤလၢအအဲၣ်အီၤတဖၣ်အဂီၢ်န့ၣ်လီၤ. လၢတၢ်လၢပှၤတဆိကမိၣ်သ့ၣ်တဖၣ်န့ၣ် အဝဲအံၤန့ၣ် မ့ၢ်တၢ်လၢကတဲာ်ကတီၤပာ်လၢ ပှၤလၢအအဲၣ်အီၤသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ်က့ၤတဘျီတခီၣ်ဒုဒီး ပကဆိကမိၣ် ပကစၢ်ဒၣ်ဝဲပတၢ်ရဲၣ်တၢ်ကျဲၤန့ၣ် တနီၤန့ၣ် ပမၤအဂ့ၤကတၢၢ်လီၤ. အဃိသတးန့ၣ် ကဂ့ၤလၢပဂီၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်သ့ၣ်တဖၣ်အံၤန့ၣ် ဟးဂူာ်ဟးဂီၤသ့ ပကစၢ်ဒၣ်ဝဲပတၢ်ရဲၣ်တၢ်ကျဲၤအဃိ, ပမ့ၢ်တဃုထၢကစၢ်ယွၤတၢ်ရဲၣ်တၢ်ကျဲၤန့ၣ် တမ့ၢ်လၢပတၢ်ရဲၣ်တၢ်ကျဲၤ ကကဲထီၣ်အဂ့ၤကတၢၢ်ဘၣ်. ပမ့ၢ်ဆိကမိၣ်က့ၤ တၢ်အဒိလၢနီၢ်မၤရံ စီၤယိၤသးလၢအမ့ၢ်ဝဲဒၣ် ကစၢ်ခရံာ်အမိၢ်ပၢ်လၢဟီၣ်ခိၣ်ချၢမ့ၢ်နီၤ, အဝဲသ့ၣ်န့ၣ် တချုးဒိးန့ၢ်ကစၢ်ယွၤအတၢ်ရဲၣ်တၢ်ကျဲၤအခါန့ၣ်န့ၣ် ဘၣ်သ့ၣ်သ့ၣ်အဝဲသ့ၣ်န့ၣ် မ့ၢ်ပှၤလၢပာ်အဲၣ်တီခွါစ့ၢ်ဒီး ကအိၣ်ဒီးတၢ်ရဲၣ်တၢ်ကျဲၤလၢ ကဖျီသး ကသူၣ်ထီၣ်ဟံၣ်ဖိဃီဖိ ဒီးကမ့ၢ်ပှၤလၢအအဲၣ်ကစၢ်ယွၤ ဒီးကဘူၣ်ထီၣ်ဘါထီၣ်ကစၢ်ယွၤ ယိယိဖိဒ်သိးပှၤပတီၢ်မုၢ်ဖိလီၤ. ဘၣ်ဆၣ်န့ၣ် တုၤမ့ၢ်အဝဲသ့ၣ်တူၢ်လိာ်မၤထွဲကစၢ်ယွၤအတၢ်ရဲၣ်တၢ်ကျဲၤန့ၣ် မ့ၢ်တၢ်လၢအဘၣ်လၢအဝဲသ့ၣ်အဂီၢ်, ဒီးမ့ၢ်တၢ်လၢအကဲထီၣ်တၢ်ဒိၣ်အမုၢ်လၢအဝဲသ့ၣ်ဟံၣ်ဖိဃီဖိတကးဘၣ်လၢပှၤဟီၣ်ခိၣ်ဖိအဂီၢ်န့ၣ် ပကထံၣ်ဘၣ်လီၤ. အဃိသတးန့ၣ် ယွၤအတၢ်ရဲၣ်တၢ်ကျဲၤအံၤန့ၣ် ပကထံၣ်ဘၣ်လၢအမ့ၢ်တၢ်ဆိၣ်ဂ့ၤဒ်လဲၣ်, တၢ်ဆိၣ်ဂ့ၤထဲလဲၣ်လၢပှၤဟီၣ်ခိၣ်ဖိဒီတဘ့ၣ်ညါအဂီၢ်န့ၣ် ပဝဲသ့ၣ်တဖၣ် ပကသ့ၣ်ညါဘၣ်န့ၣ်လီၤ. အဃိသတးန့ၣ်န့ၣ် ဘၣ်သ့ၣ်ညါလၢယွၤအတၢ်ရဲၣ်တၢ်ကျဲၤန့ၣ် ထီဘိန့ၣ် ဂ့ၤဒိၣ်ဒၣ်တၢ်တက့ၢ်လီၤ. ဘၣ်ဆၣ်န့ၣ် အဝဲဟ့ၣ်ပှၤတၢ်ခွဲးတၢ်ယာ်လၢပကဃုထၢလီၤ. ပကဃုထၢအီၤဧါ, မ့တမ့ၢ်ဒီး ပကတူၢ်လိာ်အီၤဧါ, မ့တမ့ၢ်ဒီးပတတူၢ်လိာ်အီၤဧါ. ကစၢ်ယွၤဟ့ၣ်ပှၤတၢ်ရဲၣ်တၢ်ကျဲၤ, ဟ့ၣ်ပှၤ plan န့ၣ် ပှၤတနီၤနီၤန့ၣ် ဃုဒၣ်တၢ်အ plan ဒၣ်ဝဲအကစၢ်အဃိသတးန့ၣ် ပကသ့ၣ်ညါဘၣ်လၢ ထူၣ်ဖျဲးထီၣ်ကွံာ်လၢယွၤအတၢ်ဆိၣ်ဂ့ၤအဂ့ၤကတၢၢ်လၢအတၢ်အိၣ်မူအပူၤန့ၣ်လီၤ. လွဲချော်သွား ယွၤအတၢ်ဆိၣ်ဂ့ၤအဂ့ၤကတၢၢ်လၢအတၢ်အိၣ်မူအပူၤန့ၣ် အဝဲသ့ၣ် ထူၣ်ဖျဲးဘၣ်ဝဲဒၣ်န့ၣ်လီၤ. တဒိးန့ၢ်ဝဲဘၣ်. အဃိသတးန့ၣ် ပမ့ၢ်အဲၣ်ဒိးအိၣ်မူလၢ တၢ်ပညိၣ်ထီထီလၢအကတုၤအိၣ်, ဒီးတၢ်အိၣ်မူလၢအလၢအပှဲၤန့ၣ် ပကဘၣ်ဃ့တၢ်လၢကစၢ်ယွၤအအိၣ်, ပကဘၣ်သန့ၤပသးလၢကစၢ်ယွၤအအိၣ်, ပမ့ၢ်ဃ့လီၤဒၣ်လီၤလၢ ကစၢ်ယွၤဧၢ, ယအဲၣ်ဒိးမၤလၢပှဲၤနတၢ်ဘၣ်သးလီၤ. ဝံသးစူၤန့ၣ်ယၤကျဲအဂ့ၤကတၢၢ် လၢယကမၤနတၢ်ဒီး ယကသ့အဲၣ်နၤအါထီၣ်အဂီၢ်, ပမ့ၢ်ဃ့ထဲန့ၣ် ပတဲတၢ်အဒိလီၤမ့ၢ်နီၤ, ပှၤဂၤဒ်လဲၣ်တဲဝဲသ့စ့ၢ်ဒီး, အန့ၣ်န့ၣ် ပမ့ၢ်သန့ၤသးလၢကစၢ်ယွၤန့ၣ်, နာ်လၢကစၢ်ယွၤန့ၣ် ဒ်အတိာ်ပာ်တၢ်လၢပဂီၢ်, ဒ်အဆှၢပှၤကျဲအသိးပမ့ၢ်လဲၤန့ၣ် အဝဲကအိၣ်ဒီးပှၤ ကမၤစၢၤပှၤန့ၣ်လီၤ. ဒီးတၢ်သၢခါတခါလၢ ပအိၣ်ခိးကွၢ်လၢ်တၢ်လီၤလးကမၤအသးအခါန့ၣ် ပကဘၣ်မၤတၢ်မနုၤလဲၣ်န့ၣ် ပကဘၣ်နာ်အီၤတသီဘၣ်တသီလီၤ. You must trust him one day at a time. အဝဲန့ၣ်န့ၣ် ပကဘၣ်နာ်အီၤ တသီဘၣ်တသီလီၤ. ကိးမုၢ်နံၤဒဲးလီၤ. ဘၣ်မနုၤအဃိပဘၣ်နာ်အီၤလဲၣ်. မ့ၢ်လၢပဝဲသ့ၣ်တဖၣ်န့ၣ် ကိးမုၢ်နံၤဒဲးန့ၣ် ပတၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်လီၤ. မ့ၢ်တအိၣ်တခါကအိၣ်ဝဲဒၣ်လီၤ. ပမ့ၢ်တဲတၢ်အဒိန့ၣ် ကိးမုၢ်နံၤဒဲးပတၢ်အိၣ်မူအပူၤန့ၣ် ပလိၣ်ဘၣ်တူၢ်စ့လီၤ. ပလိၣ်ဘၣ်တူၢ်စ့န့ၣ်လၢတၢ်မနုၤလဲၣ်န့ၣ် ပကဘၣ်ပှ့ၤတၢ်အီၣ်တၢ်အီ ပအိၣ်ဝဲဒၣ်, ပကဘၣ်သူဘၣ်စွဲလၢ မ့ၢ်ပကူပကၤအဂီၢ် ပဖိပလံၤအဂီၢ် တၢ်အကလုာ်ကလုာ်အိၣ်မျိုးမျိုးန့ၣ်လီၤ. ပသူအီၤ လီၢ်ကျဲသ့ၣ်တဖၣ်အိၣ်အါအဃိသတးန့ၣ်န့ၣ် တၢ်ဝဲန့ၣ်မ့ၢ်ပတၢ်လိၣ်ဘၣ်. အဃိလၢတၢ်လိၣ်ဘၣ်အံၤအပူၤန့ၣ် တဘျီတခီၣ်ဒ်ဒီး ကလဲၤအသးဂ့ၤဂ့ၤအိၣ်လီၤ. တဘျီတခီၣ်ဒ်တဘၣ်လီၢ်ဘၣ်စးကအိၣ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် ထဲလီၤတိၢ်စ့အဂ့ၢ်လီၤ တၢ်အဂၤကအိၣ်ဝဲဒၣ်အါမး. အဃိသတးန့ၣ် လၢတၢ်လိၣ်သ့ၣ်တဖၣ်အံၤအဖီခိၣ်န့ၣ် ပကဘၣ်ကွၢ်ထီၣ်တၢ်ဆူကစၢ်ယွၤအအိၣ် ပလိၣ်ဘၣ်ယွၤအတၢ်မၤစၢၤကိးနံၤဒဲးလၢ ဒ်သိးပကမၤန့ၢ်တၢ်မၤစၢၤ တၢ်ဘၣ်လီၢ်ဘၣ်စးလၢပတၢ်အိၣ်မူအပူၤန့ၣ်လီၤ. ဒ်သိးမ့ၢ်က ဖံလံးပံး 4 အဆၢဖိ 19 န့ၣ်တဲဝဲဒၣ်, ဒီးကယဲၢ်တၢ်လၢသုန့ၢ်ဘၣ်အီၤအလီၢ်အိၣ်တဖၣ် ဒ်အလၤကပီၤတၢ်ထူးတၢ်တီၤအသိး, ယကစၢ်ကဟ့ၣ်လီၤသုလၢယ့ၣ်ၡူးခရံာ်အပူၤလီၤ. အဃိသတးန့ၣ် ပမ့ၢ်မၤလိအါထီၣ်တစဲးအီၤဒ်န့ၣ် ကစၢ်ယွၤန့ၣ်အဲၣ်ဒိးဝဲဒၣ်လၢ ပကသန့ၤသးလၢအီၤ, ပကဘၣ်နာ်အီၤကိးမုၢ်နံၤဒဲးလီၤ. ပကထံၣ်ဘၣ်လၢကစၢ်ခရံာ်သူၣ်လိပှၤတၢ်ထုကဖၣ်အပူၤန့ၣ် ကိးနံၤဒဲးမ့ၢ်နီၤ, တၢ်လၢဘၣ်ထွဲလၢကိးနံၤဒဲး, တဲဝဲဒၣ်လၢ ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤတက့ၢ်. အဝဲတဲဒၣ်တနံၤဂီၢ်တနံၤဂီၢ်လီၤ. ကိးနံၤဒဲးပကဘၣ်မုၢ်လၢ်တၢ်လၢအီၤ, တတဲဝဲဒၣ်လၢ ဟ့ၣ်လီၤယၤတနွံစၢ်, တမၢပဃ့ဒ်န့ၣ်ဘၣ်, ဒီတနံၤစၢ်, ပကအိၣ်ဒီး plan မနုၤမနုၤ ဟ့ၣ်လီၤယၤတက့ၢ်, တမၢပဃ့ဒ်န့ၣ်ဘၣ်, တသီဘၣ်တသီအဂီၢ်န့ၣ်လီၤ. ဖံလံးပံးအဆၢဒိၣ် 4 အဆၢဖိ 6, ပမ့ၢ်ဖးဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်အိၣ်လွံၢ်ဘီလၢ ပကဘၣ်မၤအီၤကိးနံၤဒဲး, ပကဘၣ်မၤအီၤလၢတၢ်နာ်ကစၢ်ယွၤကိးနံၤဒဲးအပူၤ, တၢ်လၢပကဘၣ်သ့ၣ်နီၣ်န့ၣ်လီၤ. သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်ဒီးလၢတၢ်ဃ့ကညးဒီးတၢ်စံးထီၣ်ပတြၢၤအဘျုးအဖှိၣ်န့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ပမ့ၢ်ဖးတုၤလၢ 8 ထံၣ်မုၢ်ထံၣ်နီၤ, ဒီးယွၤအတၢ်ဃူတၢ်ဖိးလၢအဒိးန့ၢ်ယိာ်န့ၢ်ကယဲၢ် ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. အဃိသတးန့ၣ်န့ၣ် ဘၣ်မနုၤဃိ ပဘၣ်အိၣ်ဒီးတၢ်ဘၣ်ယိၣ်ဖးဒိၣ်ညါလဲၣ်. တၢ်တၢတခါမ့ၢ်နီၤ တၢ်ဘၣ်ယိၣ်, Don't worry, တၢ်ဝဲန့ၣ်ပကဘၣ်ပာ်သူၣ်ပာ်သး တနံၤဘၣ်တနံၤအပူၤန့ၣ် ဘၣ်ယိၣ်တၢ်တဂ့ၤ. တၢ်ဘၣ်ယိၣ်ဝဲန့ၣ် ဘၣ်မနုၤအဃိသတးအိၣ်ဒီးပှၤလဲၣ်. အဝဲအံၤန့ၣ် သ့ၣ်ညါဘၣ်လၢ တမ့ၢ်လုၢ်လၢ်လၢအဂ့ၤဘၣ်. တၢ်လၢတၢ်ဘၣ်ယိၣ်နီၤ ပှၤကိၢ်ဂီၤတၢ်အါတလၢလၢန့ၣ် တမ့ၢ်လုၢ်လၢ်လၢအဂ့ၤဘၣ်န့ၣ် တဲဒၣ် မ့ၢ်တၢ်ကမၣ်တၢ်ဒဲးဘးတခါလီၤ. ပစံးဒ်န့ၣ်သ့န့ၣ်လီၤ. ဘၣ်မနုၤအဃိသတးလဲၣ် ကစၢ်ယွၤန့ၣ် အဝဲအိၣ်ဒီးအတၢ်အၢၣ်လီၤ ဟံးဃာ်အတၢ်အၢၣ်လီၤ အဃိသတးန့ၣ်န့ၣ် အဝဲတၢ်အၢၣ်လီၤလၢကအိၣ်ဒီးပှၤန့ၣ် အဃိသတးန့ၣ် ပဘၣ်နာ်လၢအဝဲကကဟုကယာ်ပှၤ ကဆှၢပှၤဖဲလၢပတၢ်ဘၣ်ယိၣ်ဘၣ်ဘီ ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤအခါန့ၣ် အဝဲကဆှၢပှၤန့ၣ်လီၤ. မးသဲအဆၢဒိၣ် 6 အဆၢဖိ 34 တဲဒၣ် မၤသးဒ်န့ၣ်ဒီး ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ, အဂ့ၢ်ဒ်အံၤ, ခဲဂီၤန့ၣ် ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. အဝဲတၢ်တဲတခါလၢကိးမုၢ်နံၤဒဲးမ့ၢ်နီၤ ပတဘၣ်ဘၣ်ယိၣ်တၢ်တဂ့ၤ. ခံခါတခါန့ၣ် ဘါထုကဖၣ်တၢ်လၢတၢ်ကိးမံၤဒဲးအဂီၢ်တက့ၢ်. Pray about everything. ဘါထုကဖၣ်တၢ်လၢတၢ်ကိးမံၤဒဲးအဂီၢ်တက့ၢ်. ပသ့ၣ်ညါဘၣ်လီၤ တၢ်လၢတၢ်ထုကဖၣ်န့ၣ် ဆီတလဲတၢ်သ့ဝဲလီၤ. ရိမ့ၤအဆၢဒိၣ် 8 အဆၢဖိ 32 န့ၣ်တဲ ပှၤလၢအတသးလီဘၣ်အဖိခွါဒၣ်ဝဲဘၣ်, ဒီးဟ့ၣ်လီၤကွံာ်အီၤလၢပဝဲဒၣ်ခဲလၢာ်အဂီၢ်န့ၣ်, တဟ့ၣ်ကလီဃုာ်ဒီးအီၤလၢပတၢ်ခဲလၢာ်စ့ၢ်ကီးဘၣ်ဒီး ကအိၣ်ဝဲဒ်လဲၣ်. ဟ့ၣ်လီၤညါလၢအဖိခွါဒီတဂၤညါအံၤမ့ၢ် တဟ့ၣ်ပှၤဒုး အိၣ်ဝဲတသ့ဘၣ်. အဝဲန့ၣ်ပတဲဒ်န့ၣ်သ့. အဃိသတးန့ၣ် ပသ့ၣ်ညါလၢကစၢ်ယွၤန့ၣ် အတၢ်အဲၣ် လုၢ်ဘၢပှၤ, အတၢ်အဲၣ်န့ၣ်လၢလီၢ်လၢပဝဲပဂီၢ်မ့ၢ်နီၤ, လၢလၢလီၢ်လီၢ်လၢပဝဲသ့ၣ်တဖၣ်အဂီၢ်, ဒီးပသ့ၣ်ညါစ့ၢ်ကီးလီၤ. ဒ်သိး ကမၤဘၣ်လိာ်က့ၤပတၢ်ကီတၢ်ခဲဖးဒိၣ်, ပတၢ်ကီတၢ်ခဲဖးဒိၣ်န့ၣ်မ့ၢ်ဒၣ် လၢပသုတတုၤဆူ လရာ်တဂ့ၤ, အဝဲဒ်န့ၣ် ပတၢ်ကီတၢ်ခဲဝဲန့ၣ် ကမၤဘၣ်လိာ်က့ၤအဂီၢ်ဒီး ကတိၤသံသးလၢပဂီၢ်န့ၣ် အဝဲဟ့ၣ်လီၤလံကစၢ်ခရံာ်လံ, ဟ့ၣ်လီၤလံကစၢ်ခရံာ်လံ. အဃိသတးန့ၣ်န့ၣ် ပတၢ်ကီတၢ်ခဲလၢကိးနံၤဒဲး တနံၤဘၣ်တနံၤလၢအအိၣ်ဒီးပှၤတဖၣ်န့ၣ်ဒ်န့ၣ် အဝဲတမၤဘၣ်လိာ်ဝဲဒ်န့ၣ် အိၣ်ဝဲတသ့ဘၣ်. ကမၤဘၣ်လိာ်ဝဲသပှၢ်ကတၢၢ်လီၤန့ၣ် ပသမၢလီၤတအိၣ်ဘၣ်. ပအဲၣ်ဒိးတဲလၢအဖးဒိၣ်ယံၤဒၣ်လဲာ်န့ၣ် အဝဲမၤန့ၢ်ပှၤအံၤ အဆံးဒီးကိးမုၢ်နံၤဒဲး ယိယိဖိသ့ၣ်တဖၣ်ဒ်န့ၣ် ကမၤဘၣ်လိာ်ဝဲဒၣ်လီၤန့ၣ် ပဝဲသ့ၣ်တဖၣ် ပကဘၣ်သ့ၣ်ညါလီၤ. အဝဲန့ၣ်တၢ်ခံခါတခါလၢကိးမုၢ်နံၤဒဲး ပကဘၣ်သ့ၣ်ညါ. ဒီးသၢခါတခါန့ၣ် စံးဘျုးကစၢ်ယွၤလၢတၢ်ခဲလၢာ်အပူၤ Thank God in all things. စံးဘျုးကစၢ်ယွၤလၢတၢ်ခဲလၢာ်အပူၤ ဒ်လဲၣ်ဂ့ၤလီၤ. ပဝဲသ့ၣ်တဖၣ်န့ၣ် လၢတၢ်ခဲလၢာ်အပူၤ ကဘၣ်စံးဘျုးကစၢ်ယွၤလီၤ. လံာ်စီဆှံတဲပှၤလၢတၢ်ခဲလၢာ်အဂီၢ်မ့ၢ်ဂ့ၤ, လၢတၢ်ခဲလၢာ်အပူၤမ့ၢ်ဂ့ၤန့ၣ် ပကဘၣ်စံးဘျုးကစၢ်ယွၤလီၤ. ပဝဲသ့ၣ်တဖၣ်ဒ်န့ၣ် အါတက့ၢ်န့ၣ်လီၤ, တၢ်လၢအတဂ့ၤမ့ၢ်ဟဲဘၣ်ပှၤ, တၢ်လၢအအၢလၢပဂီၢ်ဒ်န့ၣ် ပှၤတဂၤန့ၣ်န့ၣ် ပတအဲၣ်ဒိးစံးဘျုးအီၤဘၣ်, ပစံးဘျုးအီၤတကဲဘၣ်. ဘၣ်ဆၣ်န့ၣ် အလီၢ်အိၣ်လၢ ပကဘၣ်စံးဘျုးက့ၤ တၢ်လၢတၢ်ခဲလၢာ်အပူၤလီၤ. ဘၣ်မနုၤအဃိလဲၣ်န့ၣ် ကစၢ်ယွၤန့ၣ်အိၣ်ဒီးတၢ်အၢၣ်လီၤဖဲလၢ ယဲၢ်မိၤၡ့အဆၢဒိၣ် 31 အဆၢဖိ 6 န့ၣ်တဲဝဲဒၣ်, အဂ့ၢ်ဒ်အံၤ, မ့ၢ်ယွၤနကစၢ်မ့ၢ်ပှၤလၢအလဲၤတၢ်ဒီးနၤလီၤ. တညိကွံာ်ဘၣ်နၤဘၣ်ဒီး တလဲၤသဒၣ်ဘၣ်နၤဘၣ်. အဝဲန့ၣ် ယွၤအတၢ်အၢၣ်လီၤ. အဝဲန့ၣ်ပကဘၣ်စံးဘျုးအီၤလၢပတၢ်အိၣ်မူကိးနံၤ, ဒီးတၢ်လွံၢ်ခါတခါလၢ think about the right things. ကိးမုၢ်နံၤဒဲးန့ၣ် ပကဘၣ်ဆိကမိၣ်တၢ်ထဲလၢအဘၣ်လီၤ. လၢပတၢ်အိၣ်မူအပူၤန့ၣ် ပကဆိကမိၣ်ပှၤနီၤ, ပမ့ၢ်ဆိကမိၣ်ပှၤ မ့ၢ်ပဃုထံၣ်န့ၢ်အီၤ တၢ်လၢအကဆှီ, ဒီးတၢ်လၢအလီၤအဲၣ်လီၤကွံ, ဒီးတၢ်လၢအမ့ၢ်အတီ ဒီးတၢ်လၢအလီၤပာ်လၤပာ်ကပီၤအီၤ, ဂုဏ်ယူစရာပေါ့နော်, တၢ်လၢအလီၤပာ်လၤပာ်ကပီၤအီၤ, ဒီးဒ်န့ၣ် တၢ်လၢအဘၣ်ဒီးတၢ်လၢအလီၤယူးယီၣ်ပာ်ကဲသ့ၣ်တဖၣ် လၢတၢ်လီၢ်ဖဲလဲၣ်, မ့ၢ်ပထံၣ်ဘူးအီၤလၢတၢ်လီၢ်ဖဲလဲၣ်, ပကထံၣ်ဘူးအီၤကအိၣ်, ဘၣ်ဆၣ်တမ့ၢ်လၢအကလၢပှဲၤဘၣ်နီၤ. အဃိသတးန့ၣ်နီၤ တၢ်ဝဲအံၤန့ၣ်နီၤ တၢ်သ့ၣ်တဖၣ်အံၤန့ၣ် ပမ့ၢ်သးစၢၢ်ဆၢဒီးကစၢ်ယွၤ, ဒီးပမ့ၢ်သးစၢၢ်ဆၢဒၣ်လီၤလၢကစၢ်ယွၤအတၢ်ဂ့ၤအတၢ်ဒိၣ်တၢ်မုာ်ဒ်န့ၣ် ပကထံၣ်ဘၣ်တၢ်သ့ၣ်အံၤတဖၣ်လီၤ. အဝဲန့ၣ်ပဘၣ်သ့ၣ်ညါ. အဃိသတးန့ၣ် တၢ်အကါဒိၣ်ပကဘၣ်သးစၢၢ်ဆၢဒီးကစၢ်ယွၤကိးနံၤဒဲး ကစၢ်ယွၤအတၢ်ဒိၣ်တၢ်မုာ်သ့ၣ်တဖၣ်န့ၣ် ပကထံၣ်ဘၣ်တၢ်လၢအလီၤအဲၣ် တၢ်လၢအကဆှီ တၢ်လၢအလီၤယူးယီၣ်ပာ်ကဲ တၢ်လၢအလီၤပာ်လၤပာ်ကပီၤသ့ၣ်တဖၣ် ပကထံၣ်ဘၣ်အီၤန့ၣ်လီၤ. ဝံယၡါယၤ ဆၢဒိၣ် 26 ဆၢဖိ 3 န့ၣ်တဲဒၣ်, ပှၤအသးလၢအသန့ၤသးလၢနၤန့ၣ် နကပၢၤအီၤလၢတၢ်ဃူတၢ်ဖိးအလၢအပှဲၤန့ၣ်လီၤ. ပသးစၢၢ်ဆၢလၢကစၢ်ယွၤ, ပသန့ၤသးလၢကစၢ်ယွၤန့ၣ် အဃိသတးန့ၣ် ဖဲအံၤန့ၣ်တခါန့ၣ်န့ၣ် မ့ၢ်တၢ်လၢ ပကဘၣ်သ့ၣ်ညါ ပကဘၣ်ဖးလံာ်စီဆှံယွၤအကလုၢ်ကထါ, မၤလိအီၤတိၢ်နီၣ်အီၤလီၤ. ပကဘၣ်မၤပှဲၤပသးဒီးကစၢ်ယွၤအတၢ်မ့ၢ်တၢ်တီသ့ၣ်တဖၣ်လၢပတၢ်အိၣ်မူအပူၤန့ၣ်လီၤ. အန့ၣ်ဘၣ်ဒီး ပကဒိၣ်ထီၣ်အါထီၣ်လၢပတၢ်နာ်ကစၢ်ယွၤအတၢ်အဲၣ် ဒီးပတၢ်နာ်ကစၢ်ယွၤအတၢ်ကဟုကယာ်ပှၤန့ၣ်လီၤ. အဝဲအံၤန့ၣ် တၢ်သၢခါတခါ, တၢ်သၢခါတခါလၢ ပဝဲသ့ၣ်တဖၣ် ကိးမုၢ်နံၤဒဲး တၢ်လၢပကဘၣ်သ့ၣ်နီၣ် တၢ်လၢပကဘၣ်မၤအီၤ တၢတခါဒ်န့ၣ် ပတဘၣ်ဘၣ်ယိၣ်တၢ်ဘၣ်, ခံခါတခါန့ၣ် ပကဘၣ်ဘါထုကဖၣ်လၢတၢ်ကိးမုၢ်ဒဲး, ဒီး ခံခါတခါနီၤ သၢခါတခါန့ၣ် ပကဘၣ်စံးဘျုးယွၤလၢတၢ်ခဲလၢာ်ဒီး ပကဘၣ်ဆိကမိၣ်ထီၣ်တၢ်ထဲလဲၣ်အဂ့ၤလၢပတၢ်အိၣ်မူအပူၤတနံၤဘၣ်တနံၤန့ၣ်လီၤ. ဒီးလၢပတၢ်အိၣ်ဖှိၣ်ကွၢ်လၢ်တၢ်လီၤလးကမၤအသးဒီးပှၤလၢခံကတၢၢ်တခါန့ၣ် ပကဘၣ်သ့ၣ်ညါဒၣ် God's promises work when you're obedient. အဝဲန့ၣ် ကစၢ်ယွၤမၤတၢ်အၢၣ်လီၤဖဲလၢပဒိကနၣ်အီၤအခါ, အဝဲအံၤန့ၣ်န့ၣ် ပကဘၣ်သ့ၣ်ညါအီၤလီၤ. ပကထံၣ်ဘၣ်ကစၢ်ယွၤန့ၣ် အါတက့ၢ်အိၣ်ဒီးတၢ်ရဲၣ်တၢ်ကျဲၤတခါ, တၢ်ရဲၣ်တၢ်ကျဲၤတခါလၢခီၣ်ခါတခါအပူၤ, ခီပညီန့ၣ်ဒီးပကနၢ်ပၢၢ်န့ၣ်လီၤ. တၢ်ဆိၣ်ဂ့ၤတခါဘၣ်တခါလၢတၢ်လိၣ်ဘၣ်တခါဘၣ်တခါအပူၤန့ၣ် ပကသ့ၣ်ညါဘၣ်လၢ ကစၢ်ယွၤန့ၣ် မၤန့ၢ်ပှၤလီၤ. ပာ်ဖျါန့ၢ်ပှၤန့ၣ် ပကထံၣ်ဘၣ်ပဝဲန့ၣ်လီၤ. လၢပတၢ်အိၣ်မူအပူၤ လၢပခီၣ်ခါန့ၣ် ကအိၣ်အါမးလၢပတၢ်လဲၤအပူၤ, ပတၢ်အိၣ်မူသးသမူအပူၤန့ၣ် ပခီၣ်ခါလၢပတၢ်မၤလၢပမၤအီၤတခါတခါ, ပတၢ်ဆိကမိၣ်တခါတခါ, ပခီၣ်ခါသ့ၣ်တဖၣ်န့ၣ် ကအိၣ်ဝဲဒၣ် အါမးလၢကျဲဒီတဘိညါလီၤ. မ့ၢ်တဘၣ်လီၤဘၣ်စး, ပတၢ်အိၣ်မူအတၢ်လဲၤမ့ၢ်တဘျ့တဆှီသနာ်က့န့ၣ် ပကဘၣ်သ့ၣ်ညါလၢ ကစၢ်ယွၤအကျဲ, ကစၢ်ယွၤအတၢ်ရဲၣ်တၢ်ကျဲၤန့ၣ် ဂ့ၤဝဲထီဘိလီၤ. God's plan န့ၣ်န့ၣ် ဂ့ၤဝဲထီဘိလီၤ. အဃိန့ၣ်လၢတၢ်နာ်အီၤအပူၤန့ၣ် ပကဘၣ်နာ်အီၤလၢတၢ်နာ်အဂၢၢ်အကျၢၤ, ပကဘၣ်အိၣ်ဒီးတၢ်နာ်အဂၢၢ်အကျၢၤလၢပတၢ်အိၣ်မူအပူၤန့ၣ်လီၤ. ပကသ့ၣ်ညါဘၣ်လီၤ. ပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါ ပမ့မ့ၢ်ပှၤလၢအပိာ်ကစၢ်ခရံာ်အခံတဂၤန့ၣ် ကစၢ်ခရံာ်န့ၣ် အဝဲကကိးဃီၤပှၤ, ကအဲၣ်ဒိးမၢပတၢ်အိၣ်မူလၢအမ့ၢ်တၢ်အိၣ်မူလၢအဒိကနၣ်တၢ်လီၤ. အဝဲန့ၣ် ပမ့မ့ၢ်အပိာ်ကစၢ်ခရံာ်အခံန့ၣ် သပှၢ်တၢၢ်လီၤ. အဲၣ်ဒိးမၢဒၣ် ပတၢ်အိၣ်မူလၢအဒိကနၣ်တၢ်လီၤ. ပတၢ်အိၣ်မူပူၤန့ၣ် ပမ့မ့ၢ်ပှၤအၢပှၤသီ တဂ့ၤလၢပှၤကညီအဖီခိၣ် ကျိၣ်စ့အတၢ်ကီတၢ်ခဲန့ၣ် အိၣ်အမျိုးမျိုးလီၤ. ကလဲၤကစ့ဧါန့ၣ် တၢ်ဒ်န့ၣ်စ့မ့ၢ်ဒီးကအိၣ်, ဒီးပမ့ၢ်အိၣ်ဒီးတၢ်ပျံၤတၢ်ဖုးလၢပတၢ်အိၣ်မူအပူၤ တၢ်ဘၣ်ယိၣ်ဘၣ်ဘီထဲလဲၣ်ထဲလဲၣ်, ပတၢ်အိၣ်သးမ့ၢ်အၢထဲလဲၣ်ထဲလဲၣ် ပမ့မ့ၢ်ပှၤလၢအပိာ်အဝဲအခံန့ၣ် အဝဲန့ၣ် ကဒုးကဲပှၤလၢ ကအဲၣ်ဒိးမၢ ပတၢ်အိၣ်မူန့ၣ် ကဘၣ်မ့ၢ်ဒၣ်တၢ်အိၣ်မူလၢအဒိကနၣ်တၢ်လီၤ. ခီပညီန့ၣ် ပကဘၣ်ဒိကနၣ်တၢ်လီၤ. ပမ့မ့ၢ်ပှၤလၢအပိာ်ကစၢ်ယွၤအခံန့ၣ် လူၤကၣ်အဆၢဒိၣ် 5 အဆၢဖိ 4, 5 ပမ့ၢ်ဟံးန့ၢ်တၢ်မၤလိဖဲန့ၣ်န့ၣ် တဲဝဲဒၣ် ကစၢ်ခရံာ်န့ၣ် စံးဘၣ်စီၤၡံမိၣ်ပ့းတရူးလၢ သုးဃီၤကဘီဆူထံယိာ်ဒီး ဒ်သိးသုကန့ၢ်အီၤညၣ်ဒီးပျၢ်လီၤသုစၢ်တက့ၢ်. ဒီးစီၤၡံမိၣ်ကတိၤဆၢတၢ်ဒီးစံးဘၣ်အီၤ, ကစၢ်ဧၢ, ပမၤတ့ၢ်သီတနၤကျၢၤဒီး ပတန့ၢ်ဘၣ်တၢ်နီတမံၤဘၣ်. ဘၣ်ဆၣ်ဒီး မ့ၢ်နကလုၢ်အဃိဒီး ယကပျၢ်လီၤစၢ်န့ၣ်လီၤ. ဖဲအံၤန့ၣ် ပကသ့ၣ်ညါဘၣ်လၢ ကစၢ်ခရံာ်န့ၣ် အဝဲစံၣ်တဲၤတဲလီၤတၢ်လၢပှၤဂီၢ်မုၢ်အါဂၤအမဲာ်ညါဝံၤဒီး အဝဲလဲၤထီၣ်ဝဲဒၣ်ဆူ စီၤၡံမိၣ်ပ့းတရူးအချံပူၤလီၤ. ဒီးဖဲန့ၣ်န့ၣ် အဝဲအတၢ်ကတိၤန့ၣ်တပာ်ကတီၢ်ဝဲဘၣ်နီၤ. အဝဲတဲဒံးဝဲဒၣ်လၢ အဝဲတဲဝဲပှၤမၤညီနုၢ်ညၣ်သ့ၣ်တဖၣ်, တဲဝဲပှၤမၤညီနုၢ်သ့ၣ်တဖၣ်လၢအကဘၣ်မၤဒ်လဲၣ်ဒ်လဲၣ်မ့ၢ်နီၤ, ဒ်သိးတဲဒၣ်လၢ သုးဃီၤကဘီဆူထံယိာ်ဒီးပျၢ်လီၤစၢ်တက့ၢ်. အဝဲတဲကဒီးဝဲဒၣ်ပှၤမၤညၣ်သ့ၣ်တဖၣ်ဒ်န့ၣ် လၢတၢ်ဂ့ၢ်ဝဲအံၤမ့ၢ်နီၤ တၢ်ဂ့ၢ်ဝဲအံၤန့ၣ်န့ၣ် ပမ့ၢ်ပာ်သူၣ်ပာ်သးက့ၤလၢစီၤၡံမိၣ်အဂ့ၢ်နီၤ, ပမ့ၢ်ဟံးန့ၢ်တၢ်မၤလိလၢအဝဲအဂ့ၢ်န့ၣ် အဝဲန့ၣ်တတဲဆၢက့ၤကစၢ်ခရံာ်ဘၣ်. ဖဲအံၤန့ၣ် တတဲဝဲဒၣ်လၢ နမ့ၢ်ပှၤမၤပှၤဆူသ့အတၢ်မၤလီၤ. ယၤန့ၣ် ယမ့ၢ်ပှၤမၤညၣ်ဖိ, အဃိသတးန့ၣ် ညၣ်အဂ့ၢ်န့ၣ် ယသ့ၣ်ညါ ညၣ်အ့ၣ်တအ့ၣ်, ဒီးယကဘၣ်မၤဒ်လဲၣ်ဒ်လဲၣ်န့ၣ် တလိၣ်လၢနဟဲတဲယၤဘၣ်. တတဲဝဲကစၢ်ခရံာ်ဘၣ်. ပကထံၣ်ဘၣ်ဖဲအံၤတဘီ ဒီး ပကထံၣ်ဘၣ်လၢအဝဲတမၤဒံးအသးသူၣ်စီၣ်သူၣ်စီၣ်ဘၣ်. ခီပညီန့ၣ် ဖဲလၢကစၢ်ခရံာ်မၢအသုးကဘီအခါန့ၣ် အဝဲတတဲဝဲလၢ ကနၣ်ဒံး, ပကဆိကမိၣ်, ပကဆိကမိၣ်ကနၣ်ဒံး မူကိဟ့ၣ်ယၤတၢ်ဆၢကတီၢ်ဒံး ပကဆိကမိၣ်သကိးဒီး ပကဆၢတဲာ်သကိး မ့ၢ်ပဘၣ်ပာ်လီၤဧါတပာ်လီၤဧါ. ဒီးဒ်န့ၣ်အသိးန့ၣ် အဝဲမ့ၢ်တဲဝဲဒၣ်သ့, ဒီးဘၣ်မနုၤလဲၣ် ပသ့ၣ်ညါလၢတဲဒၣ်သ့အစှၤဝံၤန့ၣ် အဃိသတးန့ၣ် ကတဲဝဲအံၤ အခဲအံၤန့ၣ် ပပဲာ်ပၢ် ပဲာ်ဒီးအိၣ်ဘှံးအိၣ်သါ ပဘၣ်အၢဘၣ်သီ, မုၢ်ဆါခီမး ပကမၤမၢ် မ့ၢ်တဲဝဲဒ်န့ၣ်သ့, ဘၣ်ဆၣ်န့ၣ် ပကထံၣ်ဘၣ်လၢစီၤၡံမိၣ်ပ့းတရူးန့ၣ် တတဲဆၢဝဲကစၢ်ခရံာ်ဘၣ်. အဝဲတသံကွၢ်တၢ် တဂ့ၢ်လိာ်တၢ်နီတမံၤဘၣ်ဒီး ကထံၣ်ဘၣ်ဝဲ မၤဝဲဒ်ကစၢ်ခရံာ်တဲအီၤလီၤ. ပဝဲသ့ၣ်တဖၣ်ဒ်န့ၣ်နီၤ ပမ့ၢ်က့ၤကွၢ်ပတၢ်အိၣ်မူအပူၤန့ၣ် ကစၢ်ယွၤကတဲပှၤတၢ် ကအိၣ်တဂၤတမံၤတဂၤတမံၤလီၤ. ကတဲဒ်လဲၣ်ဒ်တဲတဘၣ်ဘၣ် ပကပလၢၢ်ဘၣ်လီၤ. ဘၣ်ဆၣ်ဖဲအံၤန့ၣ် ပမၤန့ၢ်တၢ်မၤလိ ပမ့ၢ်တဒိကနၣ် ကစၢ်ခရံာ်န့ၣ် ကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ် ကလဲၤပူၤကွံာ်ပှၤလၢပတၢ်အိၣ်မူအပူၤ, ဒီးပကအိၣ်ဘၣ်ဒီး နာကျင်တဲ့ဘဝမ့ၢ်နီၤ, အမြဲနာကျင်စေရမည်, ပကအိၣ်ဘၣ်ဒီးတၢ်သူၣ်ဆါသးဆါထီဘိလၢပတၢ်အိၣ်မူအပူၤန့ၣ်လီၤ. ဘၣ်ဆၣ်န့ၣ် ပမ့ၢ်ဆီၣ်လီၤပသး ဒီးပမ့ၢ်တဲလၢ ယၤဒ်တနၢ်ပၢၢ်တၢ်ခဲလၢာ်ဘၣ်, ဘၣ်ဆၣ်သနာ်က့န့ၣ် ယကဃုထၢတၢ်လီၤ, ယကဒိကနၣ်တၢ်လီၤ. ပမ့ၢ်ပာ်လီၤပသးဒ်သိးစီၤပ့းတရူးဒုန့ၣ် ပကထံၣ်ဘၣ်ပလၢၢ်ဘၣ် တၢ်အိၣ်မူလၢအမုာ်ခုၣ် တၢ်ဆိၣ်ဂ့ၤလၢပတၢ်အိၣ်မူအပူၤန့ၣ်လီၤ. ယွၤအတၢ်နဲၣ်ပှၤကျဲတဖၣ်န့ၣ် လၢပဂီၢ် ဒ်တဘျီတခီၣ်ဒ်သိး မ့ၢ်ကစီၤပ့းတရူးလၢပတဲဒ်ဘၣ်တဘၣ်မ့ၢ်နီၤ, လၢပဂီၢ်ဒ်နမၤသးဒ်သိးတလိၤဒီးပှၤဘၣ်, တလိၤဒီးပလၢကၠါမး ဒ်န့ၣ်ကအိၣ်ဝဲဒၣ်, တဘၣ်လီၢ်ဘၣ်စးဘၣ်ပှၤန့ၣ်ကအိၣ်ဝဲဒၣ်. သနာ်က့န့ၣ် ပဝဲသ့ၣ်တဖၣ်န့ၣ် လၢတၢ်နာ်အပူၤန့ၣ် ပဘၣ်သန့ၤသးလၢအီၤလီၤ. တၢ်နာ် အလီၢ်အိၣ်လၢပဘၣ်ပိာ်အကျဲန့ၣ်လီၤ. ကတိၤဒိအဆၢဒိၣ် 3 အဆၢဖိ 5, 6 န့ၣ်စံးဝဲဒၣ် သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးကမၤလိာ်နကျဲလီၤ. ပကဘၣ်နာ်ကစၢ်ယွၤလီၤ. ပမ့ၢ်တထံၣ်ဒံးအဝဲအတၢ်မၤလီၤလးလၢပဂီၢ်တဘျီဃီဒံးသနာ်က့န့ၣ် ပဘၣ်သ့ၣ်ညါလၢ အဝဲန့ၣ် သ့ၣ်ညါ ထီဘိန့ၣ်သ့ၣ်ညါဝဲဒၣ် ပတၢ်လိၣ်အဂ့ၤကတၢၢ်လၢပတၢ်အိၣ်မူအပူၤန့ၣ်လီၤ. အဃိသတးန့ၣ် လၢခံကတၢၢ်န့ၣ် အဲၣ်ဒိးတဲလၢ ပတၢ်ဂ့ၢ်မိၢ်ပှၢ် တၢ်ဂ့ၢ်အခိၣ်တီလၢ တၢ်ဟ့ၣ်ဂံၢ်ဟ့ၣ်ဘါန့ၣ် ကစၢ်ယွၤန့ၣ် မၤစၢၤပှၤ, မၤစၢၤပှၤ ဒ်ပအိၣ်ခိးကွၢ်လၢ်အတၢ်မၤလီၤလးအသိးန့ၣ်လီၤ. အတၢ်မၤမးတမ့ၢ်လၢယိၤဘၣ်, အတၢ်မၤလီၤလးလၢပအိၣ်ခိးကွၢ်လၢ်န့ၣ် အဝဲကမၤစၢၤပှၤသပှၢ်တၢၢ်လီၤ. လၢတၢ်အိၣ်ခိးကွၢ်လၢ်အံၤအပူၤန့ၣ် ပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါတၢ်မနုၤလဲၣ်န့ၣ် ကစၢ်ယွၤန့ၣ် မ့ၢ်ပတၢ်ခဲလၢာ်လီၤ. တၢ်တၢတခါ, ဒီးခံခါတခါန့ၣ် ဖဲလၢကစၢ်ယွၤနဲၣ်ပှၤအလီၢ်န့ၣ် အဝဲကမၤစၢၤပှၤလီၤ. ဒီးသၢခါတခါန့ၣ် ပကဘၣ်နာ်အီၤကိးမုၢ်နံၤဒဲး ကိးမုၢ်နံၤဒဲး လၢပတၢ်အိၣ်မူအပူၤ လၢပတၢ်အိၣ်ခိးကွၢ်လၢ်အပူၤန့ၣ်လီၤ. ဒီးလွံၢ်ခါတခါန့ၣ် ကစၢ်ယွၤန့ၣ် ဒ်မၤအတၢ်အၢၣ်လီၤ ဖဲလၢပဒိကနၣ်အီၤအခါန့ၣ်လီၤ. ပဒိကနၣ်အီၤ အဝဲန့ၣ်မ့ၢ်တၢ်လၢကါဒိၣ်လၢပတၢ်အိၣ်မူအပူၤန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ် ကိးဂၤဒဲးလၢပတၢ်အိၣ်မူအပူၤန့ၣ် အခဲအံၤစ့ၢ်ကီးန့ၣ် ပကမ့ၢ်စ့ၢ်ကီးပှၤလၢ အိၣ်ခိးကွၢ်လၢ်ဝဲဒၣ် ကစၢ်ယွၤတၢ်မၤလီၤလးလၢပတၢ်အိၣ်မူတဂၤဘၣ်တဂၤလီၤ. အခဲအံၤ ပလိၣ်ဘၣ်ကိးဂၤဒဲးလီၤ. ဘၣ်မနုၤလဲၣ်အဃိသတးန့ၣ် ပဘၣ်ဟးအိၣ်ကစီၤပသး တၢ်မုာ်တၢ်ခုၣ်န့ၣ် ပခိးကွၢ်လၢ်လီၤ. ပကနၣ်သပှၢ်တၢၢ်လၢကစၢ်ယွၤဒ်န့ၣ် ကမၤဝဲဒၣ်လီၤ. ကစၢ်ယွၤကမၤဝဲဒၣ် လၢပတၢ်အိၣ်ခိးကွၢ်လၢ်အပူၤန့ၣ် ပသုတမ့ၢ်အီၤပှၤလၢလီၤထူလီၤယိာ်တဂ့ၤ. န့ၣ်ပတၢ်ဂ့ၢ်မိၢ်ပှၢ်တဲဘၣ်ပှၤ ဒီးအဂ့ၢ်အကျိၤသ့ၣ်တဖၣ်မ့ၢ်နီၤ ပကဘၣ်သ့ၣ်ညါ ယွၤန့ၣ်မ့ၢ်ပတၢ်ခဲလၢာ် ကစၢ်ယွၤန့ၣ် မ့ၢ်နဲၣ်ပှၤကျဲ လၢတၢ်ကီတၢ်ခဲအပူၤန့ၣ် ပအိၣ်ပလီၢ်မးတသ့လံန့ၣ် ပကဘၣ်လဲၤတၢ်လီၢ်အဂၤလီၤ. ကနဲၣ်ပှၤကျဲလီၤ ပကလဲၤ ဒီးအဝဲကမၤစၢၤပှၤလီၤ တၢ်လၢပလိၣ်အီၤ ဒီးထီဘိန့ၣ် တသီဘၣ်တသီန့ၣ် ပကဘၣ်သ့ၣ်ညါအီၤ ပကဘၣ်နာ်အီၤ ဒီးဒ်န့ၣ်အသိးန့ၣ် ပကဘၣ်ဒိကနၣ်အီၤလီၤ. ဒီးဒ်အဝဲအတၢ်တိာ်ပာ်အသိးန့ၣ် မုၢ်တနံၤဒ်န့ၣ် ပကက့ၤအိၣ်မုာ်အိၣ်ခုၣ်ဘၣ် က့ၤဆိဘၣ်လၢပလီၢ်ပကျဲ ဒၣ်ဝဲလီၤဒ်န့ၣ် အဝဲပသမၢအလီၢ်တအိၣ်ဘၣ်. အဝဲန့ၣ်မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ တၢ်ကစီၣ်လၢမုၢ်တဟါညါအံၤန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤပဝဲကိးဂၤဒဲးတက့ၢ်. တၢ်ဘျုး. စံးဘျုးဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤဘၣ်ကစၢ်အကလုၢ်ကထါန့ၣ်လီၤ. အခဲအံၤပကလဲၤဆူတၢ်ထၢဖှိၣ်န့ၣ်လီၤ. ဒီးတၢ်ထၢဖှိၣ်ဆၢကတီၢ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢ ပိာ်မုၣ်ကရၢန့ၣ်လီၤ. အဆိန့ၣ်ပျုၢ်ထီၣ်တၢ်မၤဘူၣ် အိၣ်လၢမူခိၣ်ပၢ်ယွၤဧၢ, စံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. ပၢ်ယွၤဧၢ, နအဲၣ်ဘၣ်ပှၤ နဆိၣ်ဂ့ၤဘၣ်ပှၤ, ဒီးနဟ့ၣ်ပှၤတၢ်အကျါန့ၣ် ပဟ့ၣ်ဆၢက့ၤနၤဒုတလၢတပှဲၤဘၣ်. ဘၣ်ဆၣ်သနာ်က့ ပၢ်ယွၤဧၢ, ဝံသးစူၤ ဒီးတူၢ်လိာ်ဘၣ်ပတၢ်ဟ့ၣ်သ့ၣ်တဖၣ်န့ၣ်တက့ၢ်. ဒ်သိးပဒီပုၢ်ဒီဝဲၢ်သ့ၣ်တဖၣ် လၢအိၣ်လၢထံဂၤကီၢ်ဂၤမ့ၢ်ဂ့ၤ, အိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, အိၣ်လၢထံဆၢကီၢ်ဆၢ ဒီးတၢ်လီၢ်ကိးပူၤဒဲးသ့ၣ်တဖၣ်မ့ၢ်ဂ့ၤ, အိၣ်လၢသရိာ်စိမိၤပူၤသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်အတၢ်ဟ့ၣ်ဖီခိၣ်နာ်က့ ပၢ်ယွၤဧၢ, တူၢ်လိာ်ဘၣ်အီၤန့ၣ်တက့ၢ်. ဒ်သိးဒီးပှၤလၢဟ့ၣ်မၤဘူၣ်မၤတီၢ်တၢ်လၢအဖီသ့ၣ်တဖၣ်မ့ၢ်ဂ့ၤ, ဒီးတၢ်ဆံဆဲၣ်ပူတပူတၢ်သးဆိ ဒီးဟုသးတစှီၤသ့ၣ်တဖၣ်နာ်က့ အဝဲသ့ၣ်တဖၣ်ကဘၣ်ဘျုးအဖှိၣ်ဘၣ်ဆိၣ်ဂ့ၤဆိၣ်ဝါကသ့အဂီၢ် ပၢ်ယွၤဧၢ, မၤစၢၤလၢ်ဘၣ်န့ၣ်တက့ၢ်. တူၢ်လိာ်ဘၣ်ပတၢ်မၤဘူၣ် ဒီးဆိၣ်ဂ့ၤပှၤကိးဒံကိးနီၢ်ဂၤဒဲးန့ၣ်တက့ၢ်. လၢနဖိခွါခရံာ်အမံၤဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စံးဘျုးဘၣ်ပိာ်မုၣ်ကရၢမိၢ် သရၣ်မုၣ်သ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်လီၤ. ဒီးတချုးလၢပလဲၤလၢတၢ်ထုကဖၣ်ဆၢကတီၢ်ဒံးဘၣ်ဒီး ပနၢ်ဟူဘၣ်တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်န့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မးလၢတဟါညါအံၤ အိၣ်ဒီးကစၢ်ယွၤကလုၢ်ကထါ လၢဒုးသ့ၣ်နီၣ်ထီၣ်က့ၤပှၤ လၢပကစၢ်ယွၤလၢပမုၢ်လၢ်တၢ်လီၤလး ယတဆိကမိၣ်ဘူးခိၣ်တီဃါနီတဘျီ, ဘၣ်ဆၣ်ကိးဘျီဒဲးပဝဲသ့ၣ်တဖၣ်ပမုၢ်လၢ်တခါအံၤ ဘၣ်ဆၣ်တဟါညါပစံးဘျုး သရၣ်မုၣ် ဒီးဟ့ၣ်ခီဟ့ၣ်နီၤပှၤဃုာ်ဒီးပှၤလၢအမၤသကိးတၢ် ဒီးဒိၣ်ကတၢၢ်တဟါညါအံၤ အိၣ်ဒီးကစၢ်ဖိမုၣ်သ့ၣ်တဖၣ် ဒီးပှၤလၢအမၤသကိးတၢ်လၢတၢ်သူၣ်သးဆၢသ့ၣ်တဖၣ်လီၤ. အဝဲသ့ၣ်က့ၤတၢ်သးဝံၣ်သ့ၣ်ပီဒံး ပတပီဒံးပကနၣ်ဘၣ်ပီဒံး, အဃိန့ၣ်ပစံးဘျုးကစၢ်ဒိၣ်မး ပှၤ ကိးဒံးဒီးပၢ်သ့ၣ်တဖၣ်စ့ၢ်ကီး အဝဲသ့ၣ်နာ်က့ အယွဲၢ်ဆဲးဖးဒိၣ်ညါ လၢကသးအံၣ်စ့ၢ်ကီးပကစၢ်အဃိန့ၣ် ပဘၣ်ဆိၣ်ဂ့ၤလၢပသးအံၣ်တၢ်, ဘၣ်ဆိၣ်ဂ့ၤလၢပနၢ်ဟူဘၣ်တၢ်သးဝံၣ်, ဒီးပသးခုလၢပအိၣ်ဒီးပှၤမၤသကိးတၢ်လၢသူၣ်ပိၢ်သးဝးလၢတၢ်စံးထီၣ်ပတြၢၤကစၢ်ယွၤ, ယဆိကမိၣ် မ့မ့ၢ်ထံပုံစံဒ် ပမ့ၢ်က့ၤလၢမူခိၣ်ဘီပဒုး စိတ်ချလီၤ. မ်ကဘၣ်သးအုးတမျၢ်အကျိာ်လဲၣ်န့ၣ် စံးစၢ်က့ၤမူခိၣ် မ့ၢ်က့ၤခဲဘၣ်က့ၤသးအုးတမျၢ်အကျိာ်လဲၣ် စံးစၢ်ဒ် နကဒ်ကမ့ၢ်ပှၤမူခိၣ်ဖိအကျိာ်လီၤ. ခဲဒ်ပသး စံးဘျုးဘၣ်ပှၤကိးဂၤဒဲး ဒီးတကးဒံးဘၣ် ကမ့ၢ်စ့ၢ်အကီ ပအိၣ်ဒီးတၢ်မၤလိကစၢ်ကလုၢ်ကထါလၢအကီ 4 နၣ်ရံၣ် လၢအမ့ၢ်ဒၣ်တၢ်အိၣ်ဖှိၣ် အတၢ်မၤလိကစၢ်ကလုၢ်ကထါ ဒီးပကွဲမုာ်ပှၤကိးဂၤဒဲးလၢတမ့ၢ်လၢပသံပဘၣ် ဘၣ်ဆၣ်ယနာ်လၢလိာ်ပဝဲသ့ၣ်ကိးဂၤဒဲး ပဘၣ်ဒုးဆူၣ်ထီၣ်က့ၤ ပှၤဘါခီဖျိကစၢ်ကလုၢ်ကထါလီၤ. ဂ့ၢ်လၢတၢ်ဆီၣ်သနံးသ့ၣ်တဖၣ်လၢပကထိၣ်က့ၤအီၤဒီးကစၢ်ကလုၢ်ကထါ အိၣ်ဝဲဒၣ်အဃိပကွဲမုာ်ပှၤကိးဂၤဒဲးလီၤ. ဒီးတနွံညါအံၤပကသ့ၣ်နီၣ်ဘၣ် ပအိၣ်ဒီးပဖုသရၣ်ဒိၣ် သရၣ်ဒိၣ် Jackson Day လၢပအိၣ်ဒီးသရၣ်ဒိၣ်ယူဒၤသၣ်အမုၢ်နံၤ ဒီးပအိၣ်ဒီး ပှၤလၢကဟဲဝဲသ့ၣ်တဖၣ် ပဝဲပခရံာ်တၢ်အိၣ်ဖှိၣ်ဒ် ပအိၣ်ဒီးပဒ့ကွၢ် Doctor န့ၣ်လံအီၤ ကဟဲအိၣ်သကိးပှၤအဃိန့ၣ် သ့ၣ်နီၣ်ဘါထုကဖၣ်စ့ၢ်ကီး လၢအဝဲသ့ၣ်တဖၣ် တၢ်ကဟဲဟံၣ်ခီဟံၣ်နီၤစ့ၢ်ကီးန့ၣ်တက့ၢ်. တနံၤညါအံၤပအိၣ်ဒီးပဖံ လၢအမ့ၢ်ဒၣ်ပဖံသန်းစိန် လၢအမ့ၢ်ဒၣ်သရၣ်မုၣ်ထံမူအမိၢ်ဝဲဒၣ်ပှဲၤဒီးနံၣ် 90 တီတီ တကပၤဒ်အဝဲဒၣ်ဟူထီၣ်ဟူလၢတန့ၢ်ဘၣ် ဘၣ်ဆၣ်တကပၤဒ်နုာ်ဆဲးတၢ်န့ၣ်ကီ ဂ့ၤဂ့ၤကလဲာ်ဒ်လီၤ. ဒီးသးခုဃိပကဆၢဂ့ၤစ့ၢ်ကီးလၢတၢ်ထုကဖၣ် ဒီးတကးဒံးဘၣ်မ်ကပဘါယွၤန့ၣ် ပကထံၣ်ဘၣ်ဝဲဒၣ်ပဒီပုၢ်ဝဲၢ်မုၣ် လၢအမ့ၢ်ဒၣ်ပမၤ Julia ဝဲဒၣ်အဖိမုၣ်လၢအမ့ၢ်ဒၣ်ဝ့မၤအူ ဝ့မၤအူန့ၣ် အဝဲဒၣ်အိၣ်တဆူၣ်ဘၣ် ဒီးဘၣ်စ့ၢ်ကီးဝဲဒၣ်အသွံၣ် ဒီးအဝဲဒၣ်အဆၢဒုးထွဲလီၤလံတထွဲလံ ပတသ့ၣ်ညါဘၣ် သ့ၣ်နီၣ်ဘါထုကဖၣ် ဒီးယဆိကမိၣ်မၤသရၣ်မုၣ် အဲၣ်ဒုးဒ်အဝဲဒၣ် သ့ၣ်ညါပှၤဘၣ်ဆူးဘၣ်ဆါသ့ၣ်တဖၣ် လၢအသနၢၣ်သနၢၣ်လီၤ. အဃိအဝဲဒၣ်ဒ်ကသ့ၣ်ညါလီၤအဃိန့ၣ် စံးဘျုးစ့ၢ်ကီးလၢကဘါထုကဖၣ်န့ၣ်လီၤ. ဒီးတကးဒံးဘၣ်တနံၤအံၤပသးခု လၢပဒီပုၢ်ဝဲၢ်သ့ၣ်တဖၣ် လၢနုာ်လီၤလၢတၢ်ထုကဖၣ်တဂၤဘၣ်တဂၤ တဂၤဘၣ်တဂၤလၢလီၢ်ကျဲသနၢၣ်ဒၣ်ဝဲစုာ်စုာ် ဒီးတုၤလၢကမၤကနုာ်နၣ်ရံၣ်အထံးအဃိန့ၣ် တၢ်ဘျုးဒိၣ်မး ဒီးပစံးဘျုးပှၤကိးဂၤဒဲးန့ၣ်လီၤ. သ့ၣ်နီၣ်ဘါထုကဖၣ်က့ၤတၢ်စုလီၤ. ပှၤဘၣ်ဆူးဘၣ်ဆါ ဒီးမ့ၢ်ကွၢ်လၢတၢ်ကစီၣ်အပူၤန့ၣ် တုၤလၢ 11 သီ ပထံၣ်ဘၣ်ဒၣ်လၢတဲဒၣ်မူခိၣ်စူၤအါစဲးအဃိန့ၣ် သ့ၣ်နီၣ်ဘါထုကဖၣ်လၢပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢကစၢၢ်လးသ့ၣ်တဖၣ် အိၣ်ဝဲဒၣ်လၢပီၣ်လဲၣ်ကနံၤသ့ၣ်တဖၣ် ဘါထုကဖၣ်စ့ၢ်ကီးလၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ် မ့ၢ်တၢ်လၢပအဲၣ်ဒိးပာ်ဖျါလီၤ. ကစၢ်ကဆိၣ်ဂ့ၤက့ၤ ယဲကစၢ်ပှၤမုၣ်ကိးဒံနီၢ်ဂၤဒဲးထူးထူးတီၤတီၤန့ၣ်တက့ၢ်. ဒီးယပှၤလၢဘူၣ်သကိးဘါသကိးလၢ line ဖီခိၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘိးဘၣ်သ့ၣ်ညါအသီတခါန့ၣ် မ့ၢ်ဝဲဒၣ်လုၢ်ကွဲမုာ်န့ၣ်လီၤ. ဖိတ်ကြားလွှာ တောင်ငူခရစ်ယာန်အသင်းတော်များကောင်စီ အမျိုးသမီးမိတ်သဟာယအဖွဲ့ငယ်၏ အသင်းတော်လက်ဝတ်ပြုခြင်းသို့ ကြွရောက်ပါရန် ပါဝင်ရန် လေးစားစွာ မေတ္တာဖြင့် ဖိတ်ကြားအပ်ပါသည်။ အမှုဆောင်အဖွဲ့ အမျိုးသမီးမိတ်သဟာယအဖွဲ့ တၢ်ဆၢကတီၢ်န့ၣ် 11 သီ 7 လါ 2025 မုၢ် 5 နံၤ, ဒီးတၢ်ဆၢကတီၢ်အဂီၢ် အနၣ်ရံၣ် 10, ဒီးတၢ်လီၢ်န့ၣ် မ့ၢ်ဝဲဒၣ် Saint Paul Cathedral အသင်းတော်န့ၣ်လီၤ. ပစံးဘျုးဘၣ်စ့ၢ်ကီးသရၣ်ဒိၣ် လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ် ဒီးတၢ်ဘိးဘၣ်သ့ၣ်ညါန့ၣ်လီၤ. ကကပှၤလၢကဆှၢပှၤတၢ်ထုကဖၣ်အလၢပှဲၤန့ၣ် မ့ၢ်ဝဲဒၣ်ပညါသရၣ်မုၣ်အဲၣ်ဒူၣ်န့ၣ်လီၤ. အဆိန့ၣ် စံးဘျုးဘၣ်ကစၢ်ဒိၣ်မးန့ၣ်လီၤ. ဒ်သိးပဃ့တ့ၢ်အီၤအသိး ပတၢ်ဘူၣ်တၢ်ဘါလဲၤသးဂ့ၤဘၣ်. စံးဘျုးဘၣ်ကစၢ်ဒီးစံးဘျုးဘၣ်စ့ၢ်ကီး ပညါသရၣ်မုၣ်လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါမ့ၢ်ဂ့ၤ, ဒီးပစံးဘျုးဆိဘၣ်စ့ၢ်ကီး ပသရၣ်မုၣ်လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးဒ်န့ၣ်အသိးပပုၢ်ဒ့မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒီးပဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, စံးဘျုးဘၣ် ကိးဒံကိးနီၢ်ဂၤဒဲးန့ၣ်လီၤ. ဒီးဒိၣ်အါဒုစံးဘျုးဘၣ် ယွၤအပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. ဒီးစံးဘျုးဘၣ်စ့ၢ်ကီး မိၢ်ပိာ်မုၣ်ကရၢ ကိးဒံကိးနီၢ်ဂၤဒဲးလၢ မၤလၤမၤကပီၤကစၢ်လၢတၢ်သူၣ်ဝံၣ်သးဆၢသ့ၣ်တဖၣ်န့ၣ်လီၤ. ဒီးပစံးဘျုးဘၣ်ယွၤအပှၤဂီၢ်မုၢ်ကိးဂၤဒဲး ဘူၣ်သကိးဘါသကိးတၢ်ဒီးပှၤလၢတၢ်လီၢ်ကိးပူၤဒဲးမ့ၢ်တၢ်လီၢ်အယံၤမ့ၢ်ဂ့ၤ, လၢသရိာ်စိမိၤပူၤ ကိးဒံကိးနီၢ်ဂၤဒဲးမ့ၢ် ပစံးဘျုးဘၣ်ကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤ ပကသးဝံၣ်အဆိန့ၣ် ဒီးပစံးဘျုးဆိစ့ၢ်ကီး ပသရၣ်ဒိၣ် လၢကဆိၣ်ဂ့ၤပျၢ်န့ၢ်ပတၢ်န့ၣ်လီၤ. အဆိန့ၣ် ပကသးဝံၣ်တၢ်ထုကဖၣ်အဆၢကတီၢ်တဆၢ မ့ၢ်ဝံၤဒီးပသရၣ်မုၣ်ကဆှၢပှၤလၢတၢ်ထုကဖၣ် ဒီးပကဆီၣ်ထွဲလၢ ဒိကနၣ်စၢ်ဧိၤ ဒီးပသရၣ်ဒိၣ်ကဆိၣ်ဂ့ၤပျၢ်တၢ်န့ၣ်လီၤ. ဒီးပာ်ဆူၣ်သးတက့ၢ်. မ်သုစုတလီၤဘှါတဂ့ၤ အဂ့ၢ်ဒ်အံၤ, သုမၤတၢ်ကအိၣ်ဒီးဘူးလဲလီၤ. ဘါထုကဖၣ်, ပၢ်သးဘိယွၤဧၢ, တၢ်ဘျုးဒိၣ်မး လၢနဆိၣ်ဂ့ၤပှၤအဃိ စးထီၣ်လၢမုၢ်ဂီၤ ဒီးတုၤလီၤလၢဆၢကတီၢ်နၣ်ရံၣ်ခဲအံၤဒၣ်လဲာ် နအိၣ်ဒီးပှၤလဲၤတၢ်ဒီးပှၤ ပူၤဖျဲးဒီးတၢ်ကစီၣ်အၢသီ တၢ်ဘၣ်ဒိဘၣ်ထံး တၢ်ကီတၢ်ခဲ တၢ်ဖီၣ်ဃာ်စၢဃာ်တၢ်ဆီၣ်တံၢ်မၤနၢၤသ့ၣ်တဖၣ်ကလုာ်ကလုာ် ဒီးတၢ်ဆူးတၢ်ဆါအၢသ့ၣ်တဖၣ်အဃိ တၢ်ဘျုးဒိၣ်မးန့ၣ်လီၤ. အဘူးကတၢၢ် ဆၢကတီၢ်နၣ်ရံၣ်ခဲအံၤဒၣ်လဲာ် နဆိၣ်ဂ့ၤပှၤ ဒီးနဟ့ၣ်ဒံးပှၤတၢ်မူအသါလၢပကအိၣ်မူ ဒီးကဲဘျုးကဲဖှိၣ်ကဲထီၣ်ဒံးတၢ်ဆိၣ်ဂ့ၤဆိၣ်ဝါအဃိ တၢ်ဘျုးဒိၣ်မးန့ၣ်လီၤ. ဘၣ်ဆၣ်သနာ်က့ ကစၢ်သးဘိယွၤ, ပမ့ၢ်ဒၣ်ပှၤလၢဂံၢ်စၢ်ဘါစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်နတၢ်တိာ်အသိး ပမၤဝဲတလၢထီၣ်ပှဲၤထီၣ်ဘၣ်. ဝံသးစူၤပျၢ်ဘၣ်ပတၢ်ကမၣ်လၢပမၤကမၣ်ဘၣ်နၤ, ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး တချုးလၢပဃ့ထီၣ်ဒံးတၢ်လၢနၤဒီး ကစၢ်သးဘိယွၤဧၢ, ဝံသးစူၤ ဒီးပျၢ်ဘၣ်ပတၢ်ကမၣ်လၢပမၤကမၣ်ဘၣ်နၤ မ့ၢ်ဂ့ၤ, သးလၢဒံဝ့ၤဒံဝီၤမ့ၢ်ဂ့ၤ, သးလၢတၢ်ဆိကမိၣ်ဆိကမးလၢတဘၣ်လီၢ်ဘၣ်စးသ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ် တၢ်လၢပမၤကမၣ်ဘၣ်နၤမ့ၢ်အိၣ်သ့ၣ်တဖၣ်ခဲလၢာ် ဝံသးစူၤဒီးပျၢ်ပှၤ, ဒီးဒိကနၣ်ဘၣ်စ့ၢ်ကီးပတၢ်ထုကဖၣ်လၢပကဃ့ထီၣ်စ့ၢ်ကီးလၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ပစံးဘျုးက့ၤနၤဒိၣ်မးလီၤ. လၢနဆိၣ်ဂ့ၤပှၤဒီးနဟ့ၣ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢသုကျဲကတဲာ်ကတီၤန့ၢ်ပှၤ ဆၢကတီၢ်နၣ်ရံၣ်ခဲအံၤ ဒ်သိးပကဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ လၢနွံဖးဖီတၢ်ဘူၣ်တၢ်ဘါ ဆၢကတီၢ်အဃိ တၢ်ဘျုးဒိၣ်မးန့ၣ်လီၤ. လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပနၢ်ဟူဘၣ်ကစၢ်ယွၤကလုၢ်ကထါ ခီဖျိလၢပညါသရၣ်မုၣ်မ့ၢ်ဂ့ၤ, တကးဒံးဘၣ်ပပုၢ်ဒ့မုၣ်လၢပလီၢ်ဆ့ၣ်နီၤမ့ၢ်ဂ့ၤ, ဒီးပဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, မ့ၢ်ဒီးပိာ်မုၣ်ပိာ်မၢၤသ့ၣ်တဖၣ်လၢဟ့ၣ်ထီၣ်တၢ်သးဝံၣ်လၢအမုာ်မ့ၢ်ဂ့ၤ, ပပုၢ်ဒ့မုၣ်သရၣ်သရၣ်မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, တကးဒံးဘၣ်အမဲာ်ညါ ပအိၣ်စ့ၢ်ကီးဒီးဒီပုၢ်ဒီဝဲၢ်သ့ၣ်တဖၣ်လၢဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ, ကစၢ်သးဘိယွၤကဆိၣ်ဂ့ၤက့ၤ ပဝဲကိးဂၤဒဲး လၢမုၢ်တဟါညါအံၤ လၢပတၢ်ဟ့ၣ်တၢ်ဆၢကတီၢ်ဒီးဟဲဒီးပာ်စီဆှံသးလၢကစၢ်သးဘိယွၤအဂီၢ်ထံးမဲာ်ညါ, ကစၢ်သးဘိယွၤကဆိၣ်ဂ့ၤက့ၤပဝဲကိးဂၤဒဲး, ဒီးဃုာ်လၢပှၤလၢအဆှၢပှၤလၢတၢ်ဘူၣ်တၢ်ဘါတဘျီညါအံၤ လၢမုၢ်တဟါညါအံၤ ပသရၣ်သရၣ်မုၣ်သ့ၣ်တဖၣ်, ဒီးပဆၢဂ့ၤဆၢဝါဘၣ်စ့ၢ်ကီး ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢကဟ့ၣ်စ့ၢ်ကီးပှၤတၢ်ဆိၣ်ဂ့ၤပျၢ် ကဘၣ်ဘျုးဘၣ်ဆိၣ်ဂ့ၤ ကအိၣ်ဆူၣ်အိၣ်ချ့ ထူးထူးတီၤတီၤကသ့ဝဲအန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်သးဘိယွၤ တနံၤညါအံၤ ပစံးဘျုးက့ၤနၤဒိၣ်မးလၢပခိၣ်ပနၢ်ပသရၣ်သမါသ့ၣ်တဖၣ် အိၣ်စ့ၢ်ကီးဒီးတၢ်ထုကဖၣ် ထးသွဲလၢတၢ်အိၣ်ဖှိၣ်အပူၤ ဒီးအဝဲသ့ၣ်ဟ့ၣ်လီၤတ့ၢ်လံအသးဒီး ဘါထုကဖၣ်တ့ၢ်လံ, ဒီးတနီၤဒုးကဘၣ်ဘါထုကဖၣ်အိၣ်စ့ၢ်ကီးဝဲဒံးအဃိ ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး လၢအတၢ်ဟ့ၣ်ဆၢဟ့ၣ်ကတီၢ်ဒီးဘါထုကဖၣ် လၢဒီပုၢ်ဒီဝဲၢ်တၢ်သးခုကစီၣ်အဂီၢ်မ့ၢ်ဂ့ၤ, လၢပှၤဆူးပှၤဆါအဂီၢ်မ့ၢ်ဂ့ၤ, ကယဲၢ်မ့ၢ်ပှၤလၢလိၣ်တၢ်မၤစၢၤသ့ၣ်တဖၣ်အဂီၢ် မ့ၢ်ပှၤသ့ၣ်တဖၣ်လၢဟ့ၣ်လီၤအသးဒီးထုကဖၣ်ဆၢဂ့ၤက့ၤ တၢ်အိၣ်ဖှိၣ်ဖိတကးဒံးဘၣ် ဒီပုၢ်ဒီဝဲၢ်လၢလိၣ်တၢ်မၤစၢၤသ့ၣ်တဖၣ်အပူၤ ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ထူးထူးတီၤတီၤ လၢအတၢ်ဟ့ၣ်လီၤအသးအပူၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်သးဘိယွၤတနံၤညါအံၤ ဆိၣ်ဂ့ၤက့ၤစ့ၢ်ကီးပှၤလၢချုးန့ၢ်ဝဲနံၣ်အိၣ်ဖျဲၣ်ဆၢက့ၤ ပသ့ၣ်ညါဘၣ်လၢပဖံဖံသၢစဲးအနီၢ်ကစၢ်ဒၣ်ဝဲ ချုးန့ၢ်စ့ၢ်ကီးနံၣ်အိၣ်ဖျဲၣ်ဆၢက့ၤလီၤ. ကစၢ်သးဘိယွၤကဆိၣ်ဂ့ၤက့ၤထူးထူးတီၤတီၤအိၣ်လၢနံၣ်သးပှၢ်ကတီၢ်လံ, ဘၣ်ဆၣ်သနာ်က့နအိၣ်ဒီးနလဲၤတၢ်ဒီးနဆိၣ်ဂ့ၤအီၤအဃိသတးဒီး လဲၤထီၣ်က့ၤလီၤကဲဒံးဝဲဖဲအကြၢးအဃိတၢ်ဘျုးဒိၣ်မးန့ၣ်လီၤ. မ့ၢ်စ့ၢ်ကီးမိၢ်တဂၤလၢပာ်ဒိၣ်ကစၢ်လဲၤတၢ်ဒီးကစၢ် ဒီးကဲထီၣ်စ့ၢ်ကီး ဒိဂ့ၤတဲာ်ဘၣ်လၢဖိလံၤသ့ၣ်တဖၣ်အဂီၢ်အသိး, ကစၢ်သးဘိယွၤကဆိၣ်ဂ့ၤက့ၤ ပဖံဖံနီၢ်ကစၢ်ဒၣ်ဝဲ လၢအတၢ်အိၣ်မူခါဆူညါ ကဘၣ်ဘျုးဘၣ်ဆိၣ်ဂ့ၤ ကဒိးန့ၢ်ဘၣ်စ့ၢ်ကီး တၢ်သူၣ်ခုသးခု တၢ်သူၣ်ဖှံသးညီ တၢ်အိၣ်ဆူၣ်အိၣ်ချ့လၢပှဲၤကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ တလါညါအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ် ပဝဲ သရၣ်ယဲၢ်ညါစၢ်မ့ၢ်ဂ့ၤ, ဒီးဖိခွါထူဖိမ့ၢ်ဂ့ၤ, ဒီးပညါအဲၣ်လၢာ်သ့ၣ်တဖၣ်လၢတလါညါအံၤ ချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤဒီးနံၣ်သးခု ဒီးပဖံမၤကဲသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ထူးထူးတီၤတီၤ ဒ်ဘၣ်ဆိၣ်ဂ့ၤဆိၣ်ဝါ ဒီးချုးန့ၢ်ဘၣ်ဒ်နံၣ်အိၣ်ဖျဲၣ်ဆၢက့ၤအသိး ခါဆူညါတၢ်အိၣ်မူပူၤ ကချုးန့ၢ်ဘၣ်ဒံးဝဲအဂီၢ်တဖၣ်အဂီၢ်ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. လၢအကျါလီၤ ဖိခွါထူဖိနီၢ်ကစၢ်ဒၣ်ဝဲ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒီး ကစၢ်သးဘိယွၤကဆိၣ်ဂ့ၤက့ၤအီၤ ကယဲၢ်မ့ၢ်တၢ်ဆူးတၢ်ဆါလၢမၤတံာ်တာ်အီၤတၢ်ဃုာ်ဃာ်သ့ၣ်တဖၣ်လၢယ့ၣ်ၡူးခရံာ်မံၤအဃိ ကဘျါက့ၤဝဲ ပူၤလီၢ်ပူၤတ့ၢ် ထူၣ်ပျၢ်ဃ ဃံသွဲသ့ၣ်တဖၣ် ကဘၣ်လီၢ်ဘၣ်စးဝဲ, ဒီးကသံၣ်ကသီလၢအီဝဲသ့ၣ်တဖၣ်စ့ၢ်ကီး သုကတကဲထီၣ်တၢ်စုၣ်တၢ်ပျၢ်တဂ့ၤ, ကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ် ဒီးကစၢ်သးဘိယွၤကဆိၣ်ဂ့ၤ ဒီးမၤဘျါဘၣ်စ့ၢ်ကီးအီၤန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိးလီၤ. ပခရံာ်တၢ်အိၣ်ဖှိၣ်အံၤ ပအိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ် စးထီၣ်လၢပသရၣ်ဒိၣ် နီၢ်ကစၢ်ဒၣ်ဝဲဃုာ်ဒီး ဟံၣ်ဖိဃီဖိဒူၣ်ဖိထၢဖိ လၢအကျါ ပသရၣ်မုၣ်သးမံထူ နီၢ်ကစၢ်ဒၣ်ဝဲခဲအံၤ ဘၣ်ကွၢ်ဆၢၣ်မဲာ်စ့ၢ်ကီးဒီး ကီၢ်ယူၢ်ဆါတၢ်ဆူးတၢ်ဆါစ့ၢ်ကီးန့ၣ်လီၤ. ကစၢ်ဘျုးဖှိၣ်တၢ်ဆိၣ်ဂ့ၤအဃိ ကဘျါက့ၤဝဲဂ့ၤဂ့ၤဘၣ်ဘၣ်. ဒ်န့ၣ်အသိး ကစၢ်သးဘိယွၤကဆိၣ်ဂ့ၤက့ၤ ပသရၣ်ဒိၣ်ဒီးဟံၣ်ဖိဃီဖိ လၢတၢ်သးခုကစီၣ်တၢ်မၤအပူၤ, ကစၢ်သးဘိယွၤကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒ်န့ၣ်အသိးလီၤ. ဆိၣ်ဂ့ၤက့ၤစ့ၢ်ကီး ပပုၢ်သရၣ်ဟ့ၣ်သါ ဒီးဟံၣ်ဖိဃီဖိလၢသးစၢ်ဝဲၤကျိၤတဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ ဟ့ၣ်ကူၣ်သိၣ်လိအီၤ လၢတၢ်သိၣ်လိနဲၣ်ယူၤစ့ၢ်ကီး သူၣ်စၢ်သးဘီၣ်သ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပအိၣ်စ့ၢ်ကီးဒီးပိာ်မုၣ်ကရၢဝဲၤကျိၤခိၣ်နၢ်သ့ၣ်တဖၣ် ကရူၢ်ခိၣ်နၢ်သ့ၣ်တဖၣ် သးစၢ်ခိၣ်နၢ်ကရူၢ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, တကးဒံးဘၣ် ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤ ခးတၢ်သရၣ်သရၣ်မုၣ်သ့ၣ်တဖၣ် လၢဟ့ၣ်လီၤအသးလၢတၢ်အိၣ်ဖှိၣ်ပူၤ, ဃုာ်ဒီးပှၤလၢမၤဂ့ၤမၤစၢၤတၢ် တၢ်မၤဂ့ၤမၤစၢၤအကျိၤသ့ၣ်တဖၣ် လၢကိၣ်ၡ့ၣ်ကၠံမ့ၢ်ဂ့ၤ, တကးဒံးဘၣ်လၢတၢ်အံးထွဲကွၢ်ထွဲတၢ်ပီးတၢ်လီ ဒီးတၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤ, လၢလုၢ်သီဖီဒ့မ့ၢ်ဂ့ၤ, ဒီးပညါဖီသ့မိၢ်ဒီး ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်ဂ့ၤ, တကးဒံးဘၣ် ကိၣ်ထိၣ်ဖိသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ် လၢဝဲၤကျိၤဒၣ်ဝဲ ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်လၢတၢ်ဖံးသကိးမၤသကိးအပူၤ, ဃုာ်ဒီးပပုၢ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒီးလၢတၢ်မၢလီၤအတီၤ ပသရၣ်သရၣ်မုၣ်သ့ၣ်တဖၣ်စ့ၢ်ကီး, ကစၢ်သးဘိယွၤ လၢတၢ်ဖံးသကိးမၤသကိး တၢ်သးခုကစီၣ် တၢ်ဖံးတၢ်မၤအပူၤ တမ့ၢ်လၢပသ့ပဘၣ်နီတဂၤဘၣ်. ထဲတမံၤလီၤ. ကစၢ်သးဘိယွၤကဟ့ၣ်ကူၣ်သိၣ်လိဘၣ်က့ၤ ပခိၣ်ပနၢ်ပသရၣ်သမါသ့ၣ်တဖၣ် လၢတၢ်ဟ့ၣ်လီၤအသးပူၤ ကဘၣ်ဘျုးဘၣ်ဆိၣ်ဂ့ၤ, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပၢ်ယွၤဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီး တၢ်သးခုကစီၣ်တၢ်ဖံးတၢ်မၤလၢခဝ့ၡၢၣ်အတီၤ လၢခိၣ်နၢ်သရၣ်သမါသ့ၣ်တဖၣ်လၢအဝဲၤကျိၤဒၣ်ဝဲ, ဃုာ်ဒီးလၢကစၢၢ်ခံကလိလိၤဘ့လးပၢထံး, ဃုာ်ဒီးတၢ်အိၣ်ဖှိၣ်တဖိးဘၣ်တဖိးလၢဟ့ၣ်လီၤအသးဖံးသကိးမၤသကိးတၢ် လၢတၢ်သးခုကစီၣ်တၢ်ဖံးတၢ်မၤအပူၤ ကစၢ်သးဘိယွၤကဆိၣ်ဂ့ၤက့ၤထူထူတီတီ လၢတၢ်ဖံးသကိးမၤသကိးတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး, သုတမ့ၢ်ပှၤလၢလဲၤတၢ်လၢတၢ်ဘၣ်အသးဒီးတၢ်ဆိကမိၣ်ဒၣ်ဝဲတဂ့ၤ. မ့မ့ၢ်ခီ ကစၢ်သးဘိယွၤကဟ့ၣ်ကူၣ်ဟ့ၣ်ဖးဒီး ဒုးသိၣ်လိနဲၣ်ယူၤအဝဲသ့ၣ်, ဒီးတၢ်သးခုကစီၣ်တၢ်ဖံးတၢ်မၤအံၤ ကမူထီၣ်ဂဲၤထီၣ်ဝဲ ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ. ပခရံာ်တၢ်အိၣ်ဖှိၣ်အံၤအိၣ်စ့ၢ်ကီးဒီး ဂီၤထၢၣ်သၢတၢ်ဘူၣ်တၢ်ဘါသ့ၣ်တဖၣ်ကိးဂီၤဒဲး, တကးဒံးဘၣ် တၢ်မၤလိလံာ်စီဆှံလၢတၢ်အိၣ်ဖှိၣ်အတီၤမ့ၢ်ဂ့ၤ, လၢသးစၢ်မ့ၢ်ဂ့ၤ, လၢပိာ်မုၣ်ကရၢမ့ၢ်ဂ့ၤ, ဒီးလၢဖိဒံဖိသၣ်တၢ်မၤလိသ့ၣ်တဖၣ်မ့ၢ်ဂ့ၤ, တကးဒံးဘၣ်အမဲာ်ညါကစၢ် တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢနွံဖးဖီတၢ်ဘါမ့ၢ်ဂ့ၤ, ဒီးတကးဒံးဘၣ် လၢ home cell သ့ၣ်တဖၣ်မ့ၢ်ဂ့ၤ, ဒီးမုၢ်ဃုနံၤလၢပိာ်မုၣ်ကရၢလၢခးတၢ်မ့ၢ်ဂ့ၤ, တကးဒံးဘၣ်လၢအိၣ်ဘှံးနံၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတခါဘၣ်တခါ, ကစၢ်သးဘိယွၤကဆိၣ်ဂ့ၤက့ၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤပှၤလၢဘၣ်မူဘၣ်ဒါသ့ၣ်တဖၣ်စ့ၢ်ကီး, ကမ့ၢ်ပှၤသ့ၣ်တဖၣ်လၢကစၢ်ကတိၤတၢ်ဒီးအဝဲသ့ၣ်, ဒီးတၢ်ဟ့ၣ်လီၤအသးပူၤ ကစၢ်သးဘိယွၤကဆိၣ်ဂ့ၤက့ၤအီၤ ဃုာ်ဒီးတနွံညါအံၤ ပသ့ၣ်ညါဘၣ်လၢသရၣ်ဖးဒိၣ် သရၣ်ယူဒၤသးမုၢ်နံၤအသိး, ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးသရၣ်သမါလၢကဟဲဒီးဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါပူၤ, ကစၢ်သးဘိယွၤကဆိၣ်ဂ့ၤက့ၤအီၤထူထူတီတီစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပအိၣ်စ့ၢ်ကီးဒီးပၢ်သ့ၣ်တဖၣ် လၢအဝဲသ့ၣ်မၤလိလံာ်စီဆှံ ဒီးဘူၣ်သကိးဘါသကိးတၢ်မ့ၢ်ဂ့ၤ, မိၢ်သ့ၣ်တဖၣ်လၢတၢ်ထုကဖၣ်ကရၢမ့ၢ်ဂ့ၤ, ဒီးကစၢ်သးဘိယွၤကဆိၣ်ဂ့ၤက့ၤ မိၢ်ပၢ်သ့ၣ်တဖၣ်လၢအလီၢ်သနၢၣ်ဒၣ်ဝဲ, ကစၢ်သးဘိယွၤကဆိၣ်ဂ့ၤက့ၤထူထူတီတီစ့ၢ်ကီးန့ၣ်တက့ၢ်. ပခရံာ်တၢ်အိၣ်ဖှိၣ်အံၤလၢနီၢ်ခိဒီး ဖျါဃံဖျါလၤဒီးလၢပှဲၤဒ်အကြၢးကစီဒီလၢနီၢ်သးတဖၣ်စ့ၢ်ကီး တၢ်မူထီၣ်ဂဲၤထီၣ်ကမၤအသး, ဒီးဒီပုၢ်ဒီဝဲၢ်တံၤသကိးဒီးသရၣ်သရၣ်မုၣ်သ့ၣ်တဖၣ် လၢဟဲဒီးမၤသကိးတၢ်သ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ, ဃုာ်ဒီးပှၤအါဂၤကကဲထီၣ်ဘၣ်က့ၤ တၢ်အုၣ်သးလၢခရံာ်အဂီၢ်ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ. ဆိၣ်ဂ့ၤသးကညီၤဘၣ်စ့ၢ်ကီး ပထံပကီၢ် ပခိၣ်ပနၢ်သ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ ကလုာ်ခိၣ်နၢ်သ့ၣ်တဖၣ် ကမ့ၢ်ခိၣ်နၢ်သ့ၣ်တဖၣ်လၢ ထီဘိသန့ၤအသးလၢကစၢ် ဒီးဒိး ပဒိးဆှၢလီၤအသးလၢကစၢ် သုတလူၤဖဲအသးမၤဖဲအသးတဂ့ၤ, ဒီးကလဲၤတၢ်လၢကျဲမ့ၢ်ကျဲတီကသ့ဝဲအဂီၢ်န့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ထံဖိကီၢ်ဖိသ့ၣ်တဖၣ် ထံလီၢ်ကီၢ်ပူၤမ့ၢ်ဂ့ၤ ထံဂုၤကီၢ်ဂၤမ့ၢ်ဂ့ၤ ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ ထံဒိၣ်ခိၣ်ယွၤ န့ဆၢၣ်အတၢ်ကီတၢ်ခဲသ့ၣ်တဖၣ်လၢဟီၣ်ခိၣ်ဟူးမ့ၢ်ဂ့ၤ, တကးဒံးဘၣ်အမဲာ်ညါ ခီဖျိလၢတၢ်ဒုးတၢ်ယၤအဃိ ဘၣ်ဒူသဝီလၢဘၣ်သုးလီၢ်သုးကျဲသ့ၣ်တဖၣ် ဘၣ်ကီဘၣ်ခဲသ့ၣ်တဖၣ်အိၣ်စ့ၢ်ကီးဝဲအါမးလီၤ. ကစၢ်သးဘိယွၤကဆိၣ်ဂ့ၤက့ၤ ဒီပုၢ်ဒီဝဲၢ်တံၤသကိးအါမး လၢဘၣ်ကွၢ်ဆၢၣ်မဲာ်ဒီးတၢ်သူၣ်လီၤဘှံးသးလီၤတီၤ တၢ်သုးလီၢ်သုးကျဲသ့ၣ်တဖၣ် တၢ်ဘၣ်ဒိဘၣ်ထံး တၢ်ကီတၢ်ခဲသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤ အဝဲသ့ၣ်ထူထူတီတီ ဒီးမၤဘူၣ်ဘၣ်က့ၤအသူၣ်အသးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်သးဘိယွၤဧၢ, လၢတၢ်ကီတၢ်ခဲအပူၤစ့ၢ်ကီး ပစံးဘျုးက့ၤနၤဒိၣ်မးလၢနပာ်လီၤန့ၢ်စ့ၢ်ကီး တၢ်ကရၢကရိသ့ၣ်တဖၣ် ပှၤတဂၤဘၣ်တဂၤလၢဟ့ၣ်မၤဘူၣ်မၤစၢၤစ့ၢ်ကီး ဒီပုၢ်ဒီဝဲၢ်လၢဘၣ်ကီဘၣ်ခဲသ့ၣ်တဖၣ်အဃိ တၢ်ဘျုးဒိၣ်မးန့ၣ်လီၤ. ပှၤလၢလိၣ်ဘၣ်တၢ်မၤစၢၤနီၢ်နီၢ် တၢ်မၤစၢၤကလဲၤတုၤဝဲ ဂ့ၤဂ့ၤဘၣ်ဘၣ်ဒီးဆိၣ်ဂ့ၤက့ၤ ပှၤလၢဟ့ၣ်မၤစၢၤတၢ်ကိးဂၤဒဲးကဘၣ်ဘျုးဘၣ်ဆိၣ်ဂ့ၤ ဒီးကပူၤဖျဲးစ့ၢ်ကီးဒီးတၢ်ဘၣ်ဒိဘၣ်ထံးတၢ်ဖီၣ်ဃာ်စၢဃာ်သ့ၣ်တဖၣ်န့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤသးကညီၤဘၣ်စ့ၢ်ကီးတၢ်အိၣ်ဖှိၣ်သ့ၣ်တဖၣ် တဖုဘၣ်တဖု လၢတူၢ်လိာ်ခီၣ်ဆၢက့ၤစ့ၢ်ကီး ဒီပုၢ်ဒီဝဲၢ်လၢဘၣ်သုးလီၢ်သုးကျဲမ့ၢ်ဂ့ၤ လၢတနီၤလၢပှၤကျါမ့ၢ်ဂ့ၤ လၢဒူသဝီသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ထူထူတီတီ လၢအတၢ်တူၢ်လိာ်ခီၣ်ဆၢဒီးမၤဂ့ၤမၤစၢၤဘၣ်စ့ၢ်ကီး ဒီပုၢ်ဒီဝဲၢ်သ့ၣ်တဖၣ်အံၤအပူၤ ကသူၣ်မံသးမံဝဲ ကသူၣ်ခုသးခုဘၣ်ဝဲ လၢခီဖျိဟ့ၣ်လီၤဒီးမၤစၢၤဘၣ်စ့ၢ်ကီး ဒီပုၢ်ဒီဝဲၢ်သ့ၣ်တဖၣ်အံၤအဃိန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲသ့ၣ်တဖၣ်အံၤစ့ၢ်ကီး ကဒိးန့ၢ်ဘၣ်စ့ၢ်ကီးသးတၢ်မုာ်တၢ်ခုၣ်သးတၢ်ဃူတၢ်ဖိးဟဲလၢယွၤ သုတသူၣ်အံၣ်သးဆံးတဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ထူထူတီတီစ့ၢ်ကီးန့ၣ်တက့ၢ်. လၢ ဒီပုၢ်ဒီဝဲၢ်သ့ၣ်တဖၣ် ခီဖျိလၢအတၢ်ဟဲအိၣ်ဟဲဆိးဘၣ်စ့ၢ်ကီးလၢပခရံာ်တၢ်အိၣ်ဖှိၣ်အံၤအပူၤစ့ၢ်ကီး ပှၤလၢမၤဂ့ၤမၤစၢၤဘၣ်အီၤလၢသိၣ်လိနဲၣ်ယုၤအီၤလၢတၢ်မၤလိမၤဒိးမ့ၢ်ဂ့ၤ လၢတၢ်ဒ့တၢ်အူမ့ၢ်ဂ့ၤ, ဒီးတခါ တၢ်ပီးတၢ်လီတၢ်မၤဂ့ၤမၤစၢၤအကလုာ်ကလုာ်အဖီခိၣ် ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်, ဃုာ်ဒီးတၢ်ကဟုကယာ် ဒူၣ်ဖိထၢဖိသ့ၣ်တဖၣ်စ့ၢ်ကီး ဃုာ်ဒီးသရၣ်သမါသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤအီၤထူထူတီတီစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤက့ၤစ့ၢ်ကီး ပှၤဆူးပှၤဆါသ့ၣ်တဖၣ်လီၤ. ပသ့ၣ်ညါဘၣ်လၢပှၤဆူးပှၤဆါသ့ၣ်တဖၣ်အိၣ်ဝဲအါမး, ဒီးဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲအကလုာ်ကလုာ်စ့ၢ်ကီးန့ၣ်လီၤ. လၢအကျါပသ့ၣ်ညါဘၣ်လၢပုၢ်ဒ့မုၣ်ဝ့မီၢ်အူ, အဝဲခီဖျိလၢသွံၣ်အတၢ်ဆူးတၢ်ဆါအဃိ ဘၣ်စံးဝဲသွံၣ် ဒီး ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒ်လဲၣ် ပတသ့ၣ်ညါလီၤတံၢ်ဘၣ်. ဘၣ်ဆၣ်သနာ်က့ ကစၢ်သးဘိယွၤဧၢ, တၢ်ဆူးတၢ်ဆါလၢအကီခဲလၢကမၤတံာ်တာ်အီၤသ့ၣ်တဖၣ် သုတအိၣ်ထီၣ်တဂ့ၤ, တၢ်ခဲလၢာ်ကဘၣ်လီၢ်ဘၣ်စးဒီးကအိၣ်ဆူၣ်ချ့ထီၣ်က့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤက့ၤစ့ၢ်ကီး ပမၤသရၣ်မုၣ်အ့ဘ့ၣ် နီၢ်ကစၢ်ဒၣ်ဝဲစ့ၢ်ကီး မုၢ်ယဲၢ်နံၤကဘၣ်တြီက့ၤကံၢ်မိၢ်, ကစၢ်သးဘိယွၤကဆိၣ်ဂ့ၤက့ၤအီၤ ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အပူၤကွံာ်လၢတၢ်ဆါဟံၣ်တၢ်ဆါဒၢးပူၤ ဘၣ်ကွၢ်ဆၢၣ်မဲာ်ဒီးပသိၣ်ထံနုာ်မ့ၢ်ဂ့ၤ, သးပျၢၢ်ပူၤထံနုာ်မ့ၢ်ဂ့ၤ, ဘၣ်ဆၣ်သနာ်က့ ကစၢ်ဒုးထူၣ်ဖျဲးထီၣ်က့ၤအီၤ ဒီးကမ့ၢ်တၢ်ဆူးတၢ်ဆါသ့ၣ်တဖၣ်အံၤအသိး, ပနာ်သပှၢ်တၢၢ်လၢဆၢကတီၢ်မ့ၢ်ဘၣ်ဒီး ကကူစါယါဘျါဘၣ်က့ၤအသးဂ့ၤဂ့ၤဘၣ်အီၤန့ၣ် မၤစၢၤသးကညီၤက့ၤအီၤ, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤက့ၤပပုၢ်စၢ်ဒိၣ်ထူနီၢ်ကစၢ်ဒၣ်ဝဲစ့ၢ်ကီး, ထီဘိတဘိယူၢ်ဃီ အဝဲဘၣ်လဲၤကူစါအသးဒီးဘၣ်တြီကံၢ်မိၢ်သ့ၣ်တဖၣ်စ့ၢ်ကီးအဃိ, တၢ်အီၣ်တၢ်အီလၢအီၣ်အီဝဲမ့ၢ်ဂ့ၤ, တၢ်ခဲလၢာ်ကဘၣ်လီၢ်ဘၣ်စး, ဃုာ်ဒီးပမၤ beauty အဝဲသးဘိစ့ၢ်ကီး, အဝဲဘၣ်အိၣ်စ့ၢ်ကီးလၢနခီပထီဘိလီၤ. ကစၢ်သးဘိယွၤကဆိၣ်ဂ့ၤက့ၤမၤဘျါအီၤ, ဃုာ်ဒီးမၤရံပၢ်, ပတံၤမၤရံပၢ်စ့ၢ်ကီး ကစၢ်သးဘိယွၤဆိၣ်ဂ့ၤက့ၤ မၤဘျါဘၣ်စ့ၢ်ကီး ကီၢ်ယူၢ်တၢ်ဆူးတၢ်ဆါစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး ပတံၤၡမရံပၢ်စ့ၢ်ကီး အဝဲအိၣ်လၢခီၣ်ပူၤလီၢ်ပူၤတ့ၢ်တၢ်ဆူးတၢ်ဆါအပူၤ, ကစၢ်ဘျုးအဖှိၣ်တၢ်ဆိၣ်ဂ့ၤကိးကဘျါက့ၤဝဲဂ့ၤဂ့ၤဘၣ်ဘၣ်, ဒီးသုတဒီးတဲာ်ဘၣ်ဝဲတဂ့ၤအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်သးဘိယွၤ ဆိၣ်ဂ့ၤဘၣ်စ့ၢ်ကီး ပမၤအ့ခါ အမိၢ်နီၢ်ကစၢ်ဒၣ်ဝဲလၢအိၣ်လၢတၢ်ဂံၢ်စၢ်ဘါစၢ် တၢ်အိၣ်ဆူၣ်အိၣ်ချ့တလၢတပှဲၤအပူၤ, ကစၢ်သးဘိယွၤကဆိၣ်ဂ့ၤက့ၤအီၤဒီး အီၣ်တၢ်အီတၢ်ကဘဲက့ၤဝဲ ကအိၣ်ဆူၣ်အိၣ်ချ့ထီၣ်က့ၤဝဲ, ဒီးကသံၣ်ကသီလၢကြၢးဒိးန့ၢ် သူလၢ်ဝဲစ့ၢ်ကီး ကဒိးန့ၢ်ဘၣ်ဝဲလၢလၢပှဲၤပှဲၤဒီးကအိၣ်က့ၤဒီးတၢ်အိၣ်ဆူၣ်အိၣ်ချ့လၢပှဲၤအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကၠီကၠီဒိၣ်အနီၢ်ကစၢ်ဒၣ်ဝဲလီၤ ဘၣ်အိၣ်လၢတၢ်ဆါဟံၣ်တၢ်ဆါဒၢးပူၤလၢတၢ်ကူစါယါဘျါအသးပူၤ, ဒီးဘၣ်တြီစ့ၢ်ကီးတၢ်သွံၣ်အဃိ ကစၢ်ဘျုးဖှိၣ်တၢ်ဆိၣ်ဂ့ၤကိးကဘျါက့ၤဝဲကသံၣ်သရၣ်သရၣ်မုၣ်သ့ၣ်တဖၣ် လၢအံးထွဲကွၢ်ထွဲအီၤသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤအီၤထူထူတီတီစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး ပုၢ်ဒ့မုၣ်ကလုာ်မုာ်လၢဘၣ်ကွၢ်ဆၢၣ်မဲာ်ဒီးအယံာ်ပျါ လ့ပဲနၢ်သွံၣ် လ့ပဲနၢ်ပ့ၤမ့ၢ်ဂ့ၤဒီး တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်အိၣ်စ့ၢ်ကီးဝဲန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအီၤထူထူတီတီ ဒီးကစၢ်သးဘိယွၤဧၢ လၢတၢ်အီၣ်တၢ်အီမ့ၢ်ဂ့ၤ, လၢတၢ်အီကသံၣ်အီကသီအပူၤမ့ၢ်ဂ့ၤ, သုတကဲထီၣ်တၢ်စူၢ်တၢ်ပျၢ်လၢအဂီၢ်တဂ့ၤ. ဒ်မ့ၢ်သူၣ်စၢ်သးဘီၣ်တဂၤအသိး ကူစါယါဘျါအသးစ့ၢ်ကီးယံာ်တံၢ်ဝဲလံ. ဒ်ပှၤဂုၤပှၤဂၤအသိး လဲၤထီၣ်က့ၤလီၤဝဲ ကကဲကအိၣ်ဆူၣ်ချ့ထီၣ်က့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး ပတံၤပီလူးပၢ်လၢ ပသူၣ်ဂံၢ်စၢ် တၢ်ဆူးတၢ်ဆါလၢတၢ်သးအံၤအပူၤစ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤအီၤထူထူတီတီစ့ၢ်ကီးန့ၣ်တက့ၢ်. ပညါတဘိမ့ၢ်ဂ့ၤ, ပမၤဟဲဆၢသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးဖံခိၣ် စုတခီတၢ်ဆူးတၢ်ဆါအထူၣ်အပျၢ်သ့ၣ်တဖၣ် ကဘၣ်လီၢ်ဘၣ်စး ဒီးဘျါက့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပတံၤနၢထူလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးမဲာ်ချံအတၢ်ဆူးတၢ်ဆါ ပညါ ပဖံလၢၢ်ဒိၣ် အမူဖိအဖံနီၢ်ကစၢ်ဒၣ်ဝဲစ့ၢ်ကီး မဲာ်ချံအတၢ်ဆူးတၢ်ဆါ ပမါဖီလာ် လၢမဲာ်ချံအတၢ်ဆူးတၢ်ဆါ မဲာ်ချံအဂံၢ်စၢ်ဘါစၢ်သ့ၣ်တဖၣ်အပူၤစ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ ဒီးဒုးထံၣ်အီၤတၢ်ဆှံဆှံ ဒီးအတၢ်ဆူးတၢ်ဆါသ့ၣ်တဖၣ်အံၤစ့ၢ်ကီး ကဘျါက့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်ဒီးစံးဆၢ သွံၣ်ဆၢတၢ်ဆူးတၢ်ဆါ ဒီးထူၣ်ပျၢ်ဃံသွဲတၢ်တဘၣ်လီၢ်ဘၣ်စးသ့ၣ်တဖၣ် ပမါလါမိလၢခီၣ်လ့ၣ်ခိၣ် တၢ်ဆူးတၢ်ဆါမ့ၢ်ဂ့ၤ, ပညါစၢ်လါလၢခီၣ်လ့ၣ်ခိၣ်ဆါ တၢ်ဆူးတၢ်ဆါမ့ၢ်ဂ့ၤ, ပနီၢ်အဲၣ်ထူ ပညါမဲာ်ယၢၢ်သ့ၣ်တဖၣ်လၢစံးဆၢသွံၣ်ဆၢတၢ်ဆူးတၢ်ဆါသ့ၣ်တဖၣ်, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤပူၤလၢာ်အိၣ်ကလံၤညီကလံၤဂံၢ်စၢ်သ့ၣ်တဖၣ်, ပညါဖီဘျုးသ့မိၢ် ကစၢ်သးဘိယွၤကဆိၣ်ဂ့ၤက့ၤဒီးမၤဘျါဘၣ်စ့ၢ်ကီးန့ၣ် အဝဲသ့ၣ်စ့ၢ်ကီးန့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်ဒီး သူၣ်တဂၢၢ်သးတဂၢၢ် သူၣ်အံၣ်သးဆံး ဖိမုၣ်တၢ်အံၣ်နၢ်ဖိမ့ၢ်ဂ့ၤ, ဒီးအ့လၢၢ်ဖီမ့ၢ်ဂ့ၤ ပသ့ၣ်ညါဘၣ်လၢခဲအံၤက့ၤအီက့ၤကသံၣ်ကသီ, ဒီးဖဲကြၢးဒီးအီၤဘၣ်လီၢ်ဘၣ်စးကစီဒီ ကစၢ်သးဘိယွၤကလဲလိာ်ဘၣ်က့ၤအသူၣ်အသးဒီး မၤဘျါဘၣ်က့ၤအတၢ်ဆူးတၢ်ဆါ လၢကယဲၢ်မ့ၢ် တၢ်ဝံတၢ်ယိးလၢအဃၢလၢထုးထီၣ်ဝဲတန့ၢ်သ့ၣ်တဖၣ် တၢ်စူၢ်တၢ်ပျၢ်သ့ၣ်တဖၣ်အံၤ တၢ်ခံးအစိကမီၤသ့ၣ်တဖၣ်အံၤ လၢယ့ၣ်ၡူးခရံာ်မံၤအဃိ နီၢ်ဟးထီၣ်ကွံာ်န့ၢ်အီၤလၢအသူၣ်ကံၢ်သးလဲပူၤ, ဒီးကအိၣ်ဆူၣ်ချ့ထီၣ်က့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်ဒီးသးတၢ်ဆူးတၢ်ဆါ နလီအပီးသ့ၣ်တဖၣ် လၢနီၢ်တမူမ့ၢ်ဂ့ၤ ကစၢ်သးဘိယွၤကဆိၣ်ဂ့ၤက့ၤအဆၢကတီၢ်မ့ၢ်ဘၣ်, ဒီးအဝဲကလဲၤဖးဘၣ်ဝဲဂ့ၤဘၣ်န့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပှၤလၢဘၣ်ကွၢ်ဆၢၣ်မဲာ်ဒီးနီၢ်ခိအတၢ်ဂံၢ်စၢ်ဘါစၢ် နီၢ်သးအတၢ်တူၢ်ဘၣ်ခီၣ်ဘၣ် သးကဒံကဒါ သးတဘၣ်လီၢ်ဘၣ်စးသ့ၣ်တဖၣ်အပူၤ, ကစၢ်သးဘိယွၤ လၢန့ဆၢၣ်တၢ်ကီတၢ်ခဲမ့ၢ်ဂ့ၤ တၢ်ဒုးတၢ်ယၤမ့ၢ်ဂ့ၤ လၢတၢ်ကီတၢ်ခဲတၢ်ဃံတၢ်စ့ၤအပူၤ, ပှၤလၢဘၣ်လဲၤခီဖျိတၢ်ကီတၢ်ခဲတၢ်ဃံတၢ်စ့ၤသ့ၣ်တဖၣ်အပူၤ, ကစၢ်သးဘိယွၤကမၤမုာ်ထီၣ်က့ၤအသူၣ်အသး မၤဘၣ်လီၢ်ဘၣ်စးက့ၤအဝဲသ့ၣ်, ဒီးကပှဲၤက့ၤဒီးဂံၢ်ဘါန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပညါအဲၣ်ဒရူးမိၢ်လၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီး ခီၣ်တၢ်ဆူးတၢ်ဆါထူၣ်ပျၢ်အဂံၢ်စၢ်ဘါစၢ်မ့ၢ်ဂ့ၤ, တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီး ပညါအ့ဆိၣ်ဖံမ့ၢ်ရံဖံမါမုၣ်သ့ၣ်တဖၣ်, ဒီးပဖံအ့ဖြ့ၣ်မိၢ်သ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ်ဆိၣ်ဂ့ၤက့ၤ ပဖုသးရ့ၣ်ဘီသ့ၣ်တဖၣ်, ပတံၤခ့ၣ်ဖီလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးခၣ်တၢ်ဆူးတၢ်ဆါ မဲကူအတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးကယဲၢ်မ့ၢ် cancer တၢ်ဆူးတၢ်ဆါ, ပှၤလၢဘၣ်ကွၢ်ဆၢၣ်မဲာ်ဒီးခိၣ်တုၤလၢခီၣ်ညါသး ကယဲၢ်မ့ၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဆူးတၢ်ဆါသ့ၣ်တဖၣ်ကိးဂၤဒဲး, ကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤအဃိ ကဘျါက့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ လၢပှၤဆူးပှၤဆါအပူၤစ့ၢ်ကီး ပှၤလၢဆှၢထီၣ်ဆှၢလီၤပှၤဆူးပှၤဆါသ့ၣ်တဖၣ်, ပပုၢ်ဒ့ခွါစတံမ့ၢ်ဂ့ၤ, ဒီးပကိးရှ့ၣ်ကၠံသ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤက့ၤကိးရှ့ၣ်ကၠံလၢတၢ်ဆူးတၢ်ဆါအပူၤစ့ၢ်ကီး ကဘျါက့ၤဝဲ, တကးဒံးဘၣ်အမဲာ်ညါ လၢတၢ်ဟ့ၣ်လီၤသးဆှၢထီၣ်ဆှၢလီၤပှၤဆူးပှၤဆါလၢတံၤသရၣ်သးဒ်ဒီးဟံၣ်ဖိဃီဖိမ့ၢ်ဂ့ၤ, တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးကသံၣ်သရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤသး, ဒီးအံးထွဲကွၢ်ထွဲက့ၤပှၤဆူးပှၤဆါအိၣ်ဝဲအါမးစ့ၢ်ကီးန့ၣ်လီၤ. နီၢ်ဒၣ်လဲာ်တဆံအဘူးအလဲဘၣ် မ့ၢ်တခီဟ့ၣ်လီၤအသးဒီး မၤဝဲသပှၢ်ပှၢ် လၢပှၤဆူးပှၤဆါသ့ၣ်တဖၣ်အဂီၢ်အသိး ပတယၢၤထီၣ်လၢအမံၤဘၣ်ဆၣ်သနာ်က့ ကစၢ်ထံၣ်ဒီးသ့ၣ်ညါ အဝဲသ့ၣ်တဂၤစုာ်စုာ်အဃိ ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ထူထူတီတီ ဃုာ်ဒီးသရံးဒီးဖဲတၢ်ဆါဟံၣ်တၢ်ဆါဒၢး ထိၣ်လွံၢ်ဝါတၢ်ဆါဟံၣ်တၢ်ဆါဒၢး ဒီးလၢကစၢၢ်ခံကလိကျါတၢ်ဆါဟံၣ်တၢ်ဆါဒၢးမ့ၢ်ဂ့ၤ ဒူသဝီတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်မ့ၢ်ဂ့ၤ KBC တၢ်ဆါဟံၣ်တၢ်ဆါဒၢးဃုာ်ဒီး ပတံၤဒီ ပမါထူခုၣ်မ့ၢ်ဂ့ၤ တကးဒံးဘၣ်နီၢ်ထူဒီးနီၢ်အါထူသ့ၣ်တဖၣ် ဒီးဒီပုၢ်ဒီဝဲၢ်တံၤသကိးသ့ၣ်တဖၣ်အါမး လၢအဝဲသ့ၣ်ဟ့ၣ် လီၤအသးလၢပှၤဆူးပှၤဆါအဂီၢ် ဒီးအံးထွဲကွၢ်ထွဲပှၤဆူးပှၤဆါအပူၤ, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ထူထူတီတီ အိၣ်ဒီးအဝဲသ့ၣ်လဲၤတၢ်ဒီးအီၤ, ဒီးဟံၣ်ဖိဃီဖိတၢ်လၢအလိၣ်သ့ၣ်တဖၣ်စ့ၢ်ကီး ကစၢ်ကမၤပှဲၤဘၣ်စ့ၢ်ကီးန့ၢ်အဝဲသ့ၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီး ကယဲၢ်ပှၤလၢလဲၤတၢ်က့ၤတၢ်လၢမုၢ်တဟါညါအံၤသ့ၣ်တဖၣ်မ့ၢ်အိၣ်ဒံးဒီး ကစၢ်သးဘိယွၤကဆိၣ်ဂ့ၤက့ၤကဆှၢအီၤ, ဒီးဆိၣ်ဂ့ၤဘၣ်စ့ၢ်ကီးပတီအူဝ့ၢ်အံၤစ့ၢ်ကီး ကအိၣ်ဒီးတၢ်ဘံၣ်တၢ်ဘၢ, ဒီးဒ်မ့ၢ်ကစၢ်သးဘိယွၤဧၢ, ပစံးဘျုးက့ၤနၤလၢနသူပှၤ ဒ်ပကကဲထီၣ်စ့ၢ်ကီးတၢ်မၤဂ့ၤမၤစၢၤအသိး, ကစၢ်သးဘိယွၤ ပသုတမ့ၢ်ပှၤသ့ၣ်တဖၣ်လၢ အိၣ်မူလၢပသူၣ်ပသးဒၣ်ဝဲတဂ့ၤ, မ့မ့ၢ်ခီပကဟ့ၣ်လီၤပသးနီၢ်နီၢ်, ဒီးတၢ်လၢအလိၣ်သ့ၣ်တဖၣ်အဖီခိၣ်စ့ၢ်ကီး ပကမၤဘၣ်ဂ့ၤကတၢၢ်န့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. မၤဘံၣ်မၤဘၢဘၣ်စ့ၢ်ကီး ပတီအူဝ့ၢ်အံၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤက့ၤဘၣ်စ့ၢ်ကီး ပခရံာ်တၢ်အိၣ်ဖှိၣ်အပိာ်ကပၤအိၣ်စ့ၢ်ကီးဒီး ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ဒူၣ်ထၢတဒူၣ်ဘၣ်တဒူၣ်, တနီၤဒုဒီးစူၢ်က့ၤနာ်က့ၤကစၢ်သးဘိယွၤ, တနီၤဒုဒီးတသ့ၣ်ညါဒံးယွၤဘၣ်အိၣ်စ့ၢ်ကီးဝဲ, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ခီဖျိလၢမ့ၣ်အူဖးဆါတဘၣ်လီၢ်ဘၣ်စးအဃိသတးဒီး ပဘၣ်နိထီၣ်စ့ၢ်ကီးမံစဲး ဒီးအဝဲသ့ၣ်အဂီၢ်စ့ၢ်ကီး တဘျီဘျီကကဲထီၣ်စ့ၢ်ကီးတၢ်တံာ်တာ်, ဘၣ်ဆၣ်သနာ်က့ ပစံးဘျုးက့ၤနၤလၢအဝဲသ့ၣ်အိၣ်ဒီးတၢ်နၢ်ပၢၢ်တကးဒံးဘၣ် တမၤတံာ်တာ်ပှၤဘၣ်အဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဆိၣ်ဂ့ၤက့ၤဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်စ့ၢ်ကီးန့ၣ်တက့ၢ်. အိၣ်ဒီးအဝဲသ့ၣ်လဲၤတၢ်ဒီးအီၤ, တၢ်လၢအလိၣ်ဒီးအဝဲသ့ၣ်သ့ၣ်တဖၣ်စ့ၢ်ကီး ကစၢ်မၤပှဲၤဘၣ်စ့ၢ်ကီးန့ၣ် အဝဲသ့ၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. အိၣ်စ့ၢ်ကီးဒီး ကီၢ်ထးခီ မ့ၢ်စၢၤတၢ်သးခုကစီၣ် လၢကၠိဖိသ့ၣ်တဖၣ် လၢခဲခါခဲအံၤတၢ်ဃံတၢ်စ့ၤအဖီခိၣ် အဝဲသ့ၣ်သရၣ်သရၣ်မုၣ်သ့ၣ်တဖၣ်ဟ့ၣ်လီၤအသးဒီးသိၣ်လိနဲၣ်ယုၤဖိသၣ်သ့ၣ်တဖၣ် လၢတၢ်လီၢ်ကိးပူၤဒဲးအပူၤ ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်အိၣ်ဒီးလဲၤတၢ်ဒီးအီၤ, ဒီးကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ထူထူတီတီ အိၣ်စ့ၢ်ကီးဒီးတၢ်တိာ်လၢအထီသ့ၣ်တဖၣ်လၢကဘၣ်သုးကျဲၤဝဲမၤဝဲသ့ၣ်တဖၣ် အဃိကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ထူထူတီတီစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပအိၣ်စ့ၢ်ကီးဒီးပဖိပလံၤသ့ၣ်တဖၣ်လၢမၤလိမၤဒိးတၢ်လၢကစၢ်အကၠိစီဆှံအပူၤအိၣ်ဝဲအါမး ကစၢ်သးဘိယွၤဧၢ, ဒ်မ့ၢ်ဖိသ့ၣ်တဖၣ်လၢပာ်လီၤအသး လၢကမၤလိမၤဒိးကစၢ်ယွၤကလုၢ်ကထါအသိး, တုၤမ့ၢ်အဆၢကတီၢ်ဘၣ်ဒီး ကပူၤဖျဲးစ့ၢ်ကီးဒီးတၢ်လ့တၢ်ပစီတၢ်အၢတၢ်သီဒီး ကမၤလိဘၣ်ဝဲ တုၤလၢအနံၣ်ကတၢၢ် တစုဝံၤဝဲဂ့ၤဂ့ၤဘၣ်ဘၣ် ဒီးတုၤမ့ၢ်ဟဲက့ၤဒီးကမၤဘၣ်ဒံး တၢ်သးခုကစီၣ်လၢလၢပှဲၤပှဲၤကသ့ဝဲန့ၣ် မၤစၢၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ပှၤလၢဆီၣ်ထွဲမၤစၢၤအီၤသ့ၣ်တဖၣ်အိၣ်ဝဲအါမးစ့ၢ်ကီးန့ၣ်လီၤ. ဟံၣ်ဖိဃီဖိဒူၣ်ဖိထၢဖိလၢဆီၣ်ထွဲမၤစၢၤအီၤသ့ၣ်တဖၣ် ကဘၣ်ဘျုးဘၣ်ဆိၣ်ဂ့ၤ အါန့ၢ်ဒိၣ်န့ၢ်အလီၢ်ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် မိၢ်ပၢ် သူၣ်က့သးပှၢ်သ့ၣ်တဖၣ်အါမးစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ် တနီၤလၢလီၢ်မံခိၣ် တနီၤလၢလဲၤတကဲက့ၤတကဲ တနီၤဒုဒီးဟးကဲက့ၤကဲဒံး ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး လၢသူၣ်က့သးပှၢ်အကတီၢ်ပူၤစ့ၢ်ကီးန့ၣ်တက့ၢ်. သူၣ်စၢ်သးဘီၣ်သ့ၣ်တဖၣ်ပူၤဖျဲးဒီးတၢ်ဖီၣ်ဃာ်စၢဃာ် တၢ်မၤတံာ်တာ်အကလုာ်ကလုာ် သူၣ်စၢ်သးဘီၣ်တနီၤလၢဘၣ်လဲၤအိၣ်လၢပှၤထံပှၤကီၢ်ထံဆၢကီၢ်ဆၢသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ဖိဒံဖိသၣ်သ့ၣ်တဖၣ်လၢအတၢ်ဒိၣ်ထီၣ်ပူၤ ကသ့ၣ်ညါကစၢ်ကအဲၣ်ကစၢ်ကသုးဘုအသးဆူကစၢ်သးဘိယွၤအအိၣ် ဒီးကဒိးန့ၢ်ဘၣ်စ့ၢ်ကီးတၢ်သဘျ့လၢလၢပှဲၤပှဲၤအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ် လၢဆဲးကျိးန့ၢ်တီၢ်မ့ၢ်ဂ့ၤ လၢ YouTube မိၢ်ပၢ်ဒီပုၢ်ဒီဝဲၢ်လၢ နုာ်လီၤဘၣ် ဘူၣ်သကိးဘါသကိးတၢ်သ့ၣ်တဖၣ် လၢ YouTube မ့ၢ်ဂ့ၤ လၢ Facebook Live မ့ၢ်ဂ့ၤ လၢဆဲးကျိးန့ၢ်တီၢ်သ့ၣ်တဖၣ်ကိးဂၤဒဲး ဃုာ်ဒီးလၢမဲာ်သကိးမဲာ်လၢသရိာ်စိမိပူၤမ့ၢ်ဂ့ၤ ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ထူထူတီတီ အိၣ်ဒီးလဲၤတၢ်ဒီး လၢအတၢ်ဟဲဒီးဟ့ၣ်ဆၢဟ့ၣ်ကတီၢ်ဒီး ဟံးန့ၢ်သကိးနီၢ်သးအတၢ်အီၣ်သ့ၣ်တဖၣ် ကစၢ်သးဘိယွၤဧၢ, အတၢ်ဟဲဒီးအတၢ်က့ၤအံၤ ကမ့ၢ်တၢ်လၢအလီၤဆီ ဒီးသုတက့ၤခီလီၤဘၣ်ဝဲတဂ့ၤ ကက့ၤဒီးဒိးန့ၢ်ဘၣ်သးဂံၢ်ဘါနီၢ်ခိဂံၢ်ဘါဒီး အိၣ်မူစိာ်ထွဲစ့ၢ်ကီးဝဲကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပဝဲတဂၤစုာ်စုာ် ပအိၣ်စ့ၢ်ကီးဒီးပတၢ်လိၣ်သ့ၣ်တဖၣ်လၢ ကစၢ်ထံၣ်ဒီးသ့ၣ်ညါပသူၣ်ပသးသ့ၣ်တဖၣ်စ့ၢ်ကီးန့ၣ်လီၤ. တနီၤကလိၣ်စ့ၢ်ကီး တၢ်အိၣ်ဆူၣ်အိၣ်ချ့ တနီၤကလိၣ်စ့ၢ်ကီး ကျိၣ်စ့သ့ၣ်တဖၣ်ကအိၣ်စ့ၢ်ကီးဝဲ, ဒီးတနီၤစ့ၢ်ကီးကအိၣ်စ့ၢ်ကီးဒီးတၢ်ကီတၢ်ခဲလၢတၢ်ဃံတၢ်စ့ၤလၢဒ့ၣ်ကမၣ်တၢ်ကီတၢ်ခဲကအိၣ်, တနီၤစ့ၢ်ကီးပှၤကဘၣ်ဟ့ၣ်က့ၤအီၤ ကျိၣ်စ့သ့ၣ်တဖၣ်ကအိၣ်ဝဲ, ဒီးကစၢ်သးဘိယွၤ တၢ်လၢလိၣ်ဒီးဝဲတခါစုာ်စုာ် ကစၢ်ထံၣ်ဒီးသ့ၣ်ညါအဃိ မ့ၢ်ကြၢးမ့ၢ်ဘၣ် လၢနမဲာ်ညါဒီးဝံသးစူၤ ဒီးဆိၣ်ဂ့ၤ ဒီးမၤလၢပှဲၤဘၣ်စ့ၢ်ကီးတၢ်လၢအလိၣ်ဒီး ပဝဲယွၤပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆၢကတီၢ်နၣ်ရံၣ်လၢအိၣ်လီၤတဲာ်သ့ၣ်တဖၣ်စ့ၢ်ကီး ပဟ့ၣ်လီၤအးလီၤစ့ၢ်ကီးပသးလၢနစုပူၤလီၤ. ပတၢ်ဃ့ထီၣ်တၢ်လၢနၤတဘျီညါအံၤစ့ၢ်ကီး တမ့ၢ်တၢ်လၢတပှဲၤဘၣ်. ကစၢ်သးဘိယွၤ, ဝံသးစူၤလီၤဆိၣ်ဂ့ၤက့ၤပှၤအိၣ်ဒီးပှၤဒီးဟီၣ်ခိၣ်အသူၣ်အသး သုတလုၢ်ဘၢပှၤ, တုၤလၢပကတုၤလၢတၢ်ဟးဂူာ်ဟးဂီၤနီတဂၤတဂ့ၤအီၤန့ၣ် မၤစၢၤက့ၤပှၤ ပၢဒီးပၢပှၤဒ်တၢ်ဘၣ်နသး လၢခရံာ်မံၤအဃိပဃ့နၤလီၤ ပသးဘိယွၤပကစၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ လၢကစၢ်ဒ်လၢတပူၤခီဖျိပှၤနစၢ်ဖိယ့ၣ်ၡူးခရံာ်န့ၣ်, မ်ကလီၤဘၣ်ဝဲဒၣ်လၢတဟါညါအံၤခိၣ်နၢ်သ့ၣ်တဖၣ်, လၢတီခိၣ်ရိၣ်မဲပှၤ, ဒီးသူၣ်ဝံၣ်သးဆၢစုဒီးပၢကစၢ်ယွၤဟ့ၣ်ခီဟ့ၣ်နီၤဘါထုကဖၣ်သကိး, ပှၤလၢအမၤသကိးတၢ်ကွၢ်န့ၣ်လၢဖီၣ်စၢၤဖီဂၤရၤလီၤကစၢ်ဒိတၢ်ဂီၤ, ဒီးပဒီပုၢ်ဝဲၢ်လၢဘူၣ်သကိးဘါသကိးယွၤကိးဒံနီၢ်ဂၤဒဲးအလိၤ, ပဖံလၢတချုးန့ၣ်နံၤအိၣ်ဖျဲၣ်ဆၢက့ၤ ဃုာ်ဒီးတနံၤညါအံၤ ကစၢ်အဖိမုၣ်ဖိခွါ လၢဘါထုကဖၣ်သကိးလၢတၢ်သးတဖျၢၣ်ဃီကိးဒံနီၢ်ဂၤဒဲးအလိၤ, ဒီးပဝဲလၢအိၣ်လၢကစၢ်ခီၣ်ထံးမဲာ်ညါ လၢသရိာ်စိမိၣ်ပူၤ Zoom meeting, Facebook live stream န့ၣ် ကကိးဒံနီၢ်ဂၤဒဲးအလိၤ တၢ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး.